ဆၢဂ့ၤဆၢဝါလိာ်ပသးလၢ မ်ခရံာ်ဖျဲၣ် အတၢ်ဃူတၢ်ဖိး ဒီးပကစၢ်ခရံာ်လၢဟဲအိၣ်ဖျဲၣ်ထီၣ်ဝဲဒၣ်လၢပဂီၢ်အံၤ, ပဝဲသ့ၣ်တဖၣ်ပချုးန့ၢ်ကဒီးအ birthday ဝဲဒၣ် 2024 နံၣ်လံန့ၣ်လီၤ. အဃိယဆိကမိၣ်ခဲကၢၢ် Christmas ခဲကၢၢ် ဘၣ်ဆၣ်ဒီးလၢပတံၤဒါတၢ်ရဲၣ်တၢ်ကျဲၤ ဘၣ်မၤန့ၢ်ကစၢ်ခရံာ် birthday ဖးဒိၣ်တဖျၢၣ်, ပကမၤန့ၢ်အီၤ ပှၤအသးလၢအိၣ် 2024 နံၣ်အိၣ်လီၤ ကစၢ်ခရံာ်တဂၤလီၤ. အဃိန့ၣ် ပဝဲသ့ၣ်တဖၣ်မ့ၢ်က့ၤဆိကမိၣ်အီၤ ကစၢ်ခရံာ် လၢအမူတ့ၢ်လၢပမိၢ်ပပၢ် အဂီၢ်တုၤလၢမူဝဲဒၣ်လၢပဂီၢ်ခဲအံၤန့ၣ် အတၢ်အၢၣ်လီၤန့ၣ် တုၤအခဲအံၤတလီၢ်လံၤဘၣ်, ဒီးတုၤခဲအံၤ မ့ၢ်ဒၣ်တၢ်အသီအသီလၢပဂီၢ်အဃိန့ၣ်, ပဝဲသ့ၣ်တဖၣ်ပအိၣ်ဘၣ်လၢအပူၤ, ဒီးပမၤန့ၢ် ကစၢ်ခရံာ်အတၢ်အိၣ်ဖျဲၣ်ဒုး ပကဘၣ်သ့ၣ်ညါလီၤတံၢ်က့ၤ တၢ်ဂ့ၢ်တနီၤကအိၣ်ဝဲဒၣ်န့ၣ်လီၤ. ပကိးဝဲဒၣ်ခရံာ်, ခရံာ်, ပကိးဝဲဒၣ်ခရံာ်န့ၣ် တနံၤညါအံၤတၢ်ကတိၤဖျၢၣ်အံၤ တဟဲကဲထီၣ်ညီညီဘၣ်. မုၢ်ဂၤပမ့ၢ်ကနၣ်ဝဲဒၣ် ပသရၣ်မုၣ်ဖးထီၣ်ဒၣ်လံာ်စီဆှံ မံၤလၢအမ့ၢ်ဒၣ်ခရံာ်, ဒ်သိးပကိးအီၤကသ့အဂီၢ်န့ၣ် ကစၢ်ယွၤဘၣ်ရဲၣ်ဘၣ်ကျဲၤတၢ်, ဒ်မုၢ်ဂၤကလၤတံအဆၢဖးဒိၣ် 4 န့ၣ် တဲဝဲဒၣ်ဒ်လဲၣ် တုၤအမုၢ်အလါပှဲၤထီၣ်ဒီး ယွၤမၢလီၤအဖိခွါလီၤ. အဃိန့ၣ်ဟးဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ်ပကဆိကမိၣ်သကိး တၢ်မၤလိကစၢ်ကလုၢ်ကထါအခိၣ်တီတဟါညါအံၤဒ် ပဝဲသ့ၣ်တဖၣ်မ့ၢ် ခီၣ်မံဘၣ်တိၢ်နာ်က့ ယအမၤခါ, ပမ့ၢ်သးပ့ၤနီၣ်ပသးနာ်က့ ယအမၤခါ, သုတသးပ့ၤနီၣ်တၢ်ခိၣ်တီတခါ, အခိၣ်တီန့ၣ်မ့ၢ်ခရံာ် တဟါညါအံၤပမၤလိကစၢ်ကလုၢ်ကထါန့ၣ် အခိၣ်တီမ့ၢ်ခရံာ်န့ၣ်လီၤ. ဒီးပမၤဒၣ် Christmas, တၢ်လၢကစၢ်ခရံာ်မ့ၢ်တအိၣ်န့ၣ် Christmas စ့ၢ်ကီးကဲထီၣ်တသ့ဘၣ်. ကစၢ်ခရံာ်မ့ၢ်တအိၣ်န့ၣ် တၢ်အုၣ်က့ၤခီၣ်က့ၤစ့ၢ်ကီးအိၣ်တသ့ကီးဘၣ်. ကစၢ်ခရံာ်မ့ၢ်တအိၣ်န့ၣ် တနံၤညါအံၤကစၢ်ယွၤအိၣ်စ့ၢ်ကီး ပဝဲပပလၢၢ်တဘၣ်ဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါအံၤန့ၣ် ပတၢ်မၤလိအရ့ဒိၣ်ကတၢၢ်လၢ တၢ်မၤလိကစၢ်ကလုၢ်ကထါအကျါန့ၣ် ယတဲအီၤဘူၣ် မ့ၢ်ဝဲဒၣ်တဟါညါအံၤတၢ်မၤလိန့ၣ်လီၤ. အဂ့ၢ်ဒ်လဲၣ် အိၣ်ဒၣ်တဖျၢၣ် လၢမ့ၢ်ဝဲဒၣ်ခရံာ် ကလီၤဝါကျိာ်ဒ်ကိးဒၣ်လၢ Christ, မ့မ့ၢ်ပယီၤကျိာ်ဒ်ကကိးဒၣ်လၢခရံာ်တီၤ. အဃိပဝဲသ့ၣ်တဖၣ် လၢပမၤလိသကိးကစၢ်ကလုၢ်ကထါန့ၣ် တၢ်လၢကစၢ်ယွၤအတၢ်ရဲၣ်တၢ်ကျဲၤ လၢပဝဲပှၤဟီၣ်ခိၣ်ဖိအဂီၢ်န့ၣ် တနံၤညါအံၤ အဝဲတဲဆိပာ်ဝဲဒၣ် လၢဝံယၡါယၤအစိၤလၢတဲဆိဝဲဒၣ်, ဝံမံကၤအစိၤလၢတဲဆိပာ်ဝဲဒၣ်. အဃိပထံၣ်ဘၣ် ကစၢ်ခရံာ် လၢကဟဲကဲထီၣ်ဝဲဒၣ်မ့ၤၡံယၤ, မ့ၤၡံယၤတဂၤအံၤန့ၣ် ဘၣ်တၢ်တဲဆိဃာ်အနံၣ်လၢ 400 ဘၢၣ်ကဝီၤ လၢကဆီလီၤအသးလၢဟီၣ်ခိၣ်အံၤ ဒီးကဟဲဟံးန့ၢ်ပှၤကညီက့ၢ်အဂီၤန့ၣ်လီၤ. ဘၣ်တၢ်တဲဆိထဲအံၤ ဒီးဒ်ယွၤအကလုၢ်ကထါအသိး တလွဲနီတဖျၢၣ်ဘၣ်. ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်ဒီးဝံမံကၤတဲ, ဝံယၡါယၤတဲတလွဲသးနီတဖျၢၣ်. နာ်က့ တနံၤညါအံၤ ပှၤတနီၤတူၢ်လိာ်ဝဲတသ့ဘၣ်. မုၢ်နီၢ်စီဆှံကအိၣ်ဖျဲၣ် ကဲထီၣ်သးတသ့ဘၣ်. တုၤခဲအံၤ ပှၤယူဒၤဖိလၢတတူၢ်လိာ်, ပှဲၤအီၤပတူၢ်လိာ်ကစီဒီ, ပှဲၤအီၤပတူၢ်လိာ်ကစီဒီ, ပှၤပိာ်မုၣ်အိၣ်အိၣ်ဒၣ်တၢ်အိၣ်ဖျဲၣ်သ့ဧါ. ဒီးတကးဒံးဘၣ် တနံၤညါအံၤကစၢ်ခရံာ် တၢ်ဖံးတၢ်မၤလၢအမၤဝဲသ့ၣ်တဖၣ်အံၤန့ၣ် သဘာဝလွန်ခဲလၢာ်ခဲဆ့ ပှၤတူၢ်လိာ်အီၤတန့ၢ်ဘၣ်. အဃိန့ၣ် တနံၤညါအံၤကစၢ်ခရံာ် ကစၢ်ယွၤအတၢ်ရဲၣ်တၢ်ကျဲၤခါ ကတဲာ်ကတီၤဃာ်အသးထဲအံၤညါ. အဃိယသ့ၣ်နီၣ်လၢပဝဲမုၢ်တဂၤ တၢ်ကဘၣ်ယွၤတဲဆိပှၤခံနံၣ်, တဲဆိပှၤခံနံၣ်, နသ့သ့ဘၣ်ဘၣ်လၢအဝဲသးကဘၣ်ယွၤဘျီန့ၣ် တၢ်ရဲၣ်တၢ်ကျဲၤပလီၢ်အဂၤတခါလီၤ တဲယတဲဆိဃာ်သုခံနံၣ်ဒီးသုမၤတချုး, ယသ့ၣ်နီၣ်ထီၣ်က့ၤ. အဃိန့ၣ် ပဝဲသ့ၣ်တဖၣ်လၢပအိၣ်လၢကစၢ်အမဲာ်ညါ ကစၢ်ယွၤတဲဆိပသ့အနံၣ်လၢ 400 ဘၢၣ်ကဝီၤ, 600 ဘၢၣ်ကဝီၤအံၤန့ၣ် မ့ၢ်ပဝဲသ့ၣ်တဖၣ် မ့ၢ်တၢ် လၢပကြၢးမၤန့ၢ်အီၤအံၤ မ့ၢ်ပမၤန့ၢ်အီၤကစီဒီ လၢပကစၢ်ခရံာ်တၢ်ဟဲအိၣ်ဖျဲၣ်အံၤဧါ. အဃိန့ၣ် တဟါညါပကမၤလိဝဲဒၣ် တၢ်ဂ့ၢ်လၢတၢ်မၤလိလံာ်စီဆှံန့ၣ် မ့ၢ်ဒၣ်ခရံာ်လီၤ. ပကဟံးန့ၢ်လၢကလီၤဝါကျိာ်န့ၣ်လီၤ. Christ. ယဲဒ်ယကလီၤဝါကျိာ်တဂ့ၤဘၣ်န့ၣ်, နာ်က့လီၤယသူၣ်ပိၢ်သးဝး လၢတဟါညါအံၤ ပကမၤလိကစၢ်အကလုၢ်ကထါ C မ့ၢ်ဝဲဒၣ် change our history. ကစၢ်ခရံာ်အတၢ်ဟဲအိၣ်ဖျဲၣ်အံၤ ဆီတလဲကွံာ်ဝဲဒၣ် နတၢ်စံၣ်စိၤ ယတၢ်စံၣ်စိၤ လၢဒဲးဘးဖိဆူယွၤအဖိလီၤ. ပဝဲသ့ၣ်တဖၣ် ပကမၤလိသကိး တၢ်ဒဲးဘးစံးတၢ် ဒီးအတၢ်ဟ့ၣ်ကၣ်စံးတၢ်န့ၣ် အိၣ်ဝဲဒၣ်သပှၢ်ပှၢ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ်ဖဲ ကစၢ်ယွၤတ့လီၤဝဲဒၣ် စီၤအၤဒၣ် ဒီးနီၢ်အံၣ်အု 1 မိၤၡ့အဆၢဒိၣ် 3 န့ၣ်, ဖဲန့ၣ်န့ၣ် တၢ်ဒဲးဘးန့ၣ်စးထီၣ်အသးလံ. အဃိပကထံၣ်ဘၣ်ဝဲဒၣ် ဟါခီလီၤ ဟါခီလီၤန့ၣ် ကစၢ်ယွၤဟဲအိၣ်သကိးဝဲဒၣ်အဖိ, ဒီးပမ့ၢ်ကွၢ်န့ၣ် ကစၢ်ယွၤန့ၣ်တ့လီၤပှၤ တ့လီၤပှၤဒ်သိးအက့ၢ်အဂီၤန့ၣ်, မ့ၢ်ဒ်သိးအဝဲကရ့လိာ်အသးဒီးပှၤ, ဒီးပကရ့လိာ်ပသးဒီးအီၤန့ၣ်လီၤ. ဒီးတၢ်မၤလိာ်လၢအမၤလိာ်ဝဲန့ၣ်အိၣ်ဒၣ်တဘီလီၤသ့ၣ်, အခီပညီတၢ်ဒိကနၣ်, သုဘၣ်ဒိကနၣ်ယကလုၢ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ပတံၤသရၣ်ဒဲမူတံ ယံာ်လံ, တၢ်လၢကစၢ်ကလုၢ်ကထါန့ၣ်ယံာ်နာ်က့ နမ့ၢ်နုာ်လၢနပူၤတဘီတသးပ့ၤနီၣ်, နီၢ်အံၣ်အုလဲၤအိၣ်လၢသ့ၣ်ခီၣ်ထံးအဃိသတး, အဝဲအီၣ်ဘၣ်သ့ၣ်သၣ်လီၤ. အဃိန့ၣ် မ့ၢ်တံၤဒဲမူတံဒီး သးပ့ၤနီၣ်သးယံာ်လံ တၢ်တခါအံၤတဲဝဲဒၣ်, နီၢ်အံၣ်အုလဲၤအိၣ်လၢသ့ၣ်ခီၣ်ထံးအဃိသတး အီၣ်ဘၣ်သ့ၣ်သၣ်လီၤ. အဃိတဘၣ်လဲၤတၢ်, တဘၣ်လဲၤအိၣ်လၢအခီၣ်ထံးတဂ့ၤ, အဝဲဒၣ်န့ၣ် တညီဘၣ်. သရၣ်ဟံၣ်သါတဲဝဲဒၣ်ဒ်လဲၣ်, တၢ်လၢမုၣ်ကီၤလံၢ်န့ၣ် တအါနၢ်မတၤမၤဘူၣ်, ပှၤသးပှၢ်လၢလ့ပစီဝဲလီၤ. ပှၤဖိသၣ်နာ်က့တဆၣ်ဝဲ, အဃိနၤနၤယၤယၤနာ်က့ နဆိတဘၣ်လိာ်တဂ့ၤ, မၤပီၣ်ပီၣ်ဖိတဂ့ၤ, တန့ၢ်ဘၣ်, မၤပီၣ်ပီၣ်ဖိတဂ့ၤ. ဖဲပကထံၣ်ဘၣ်နီၢ်အံၣ်အု အဝဲဒၣ်တမ့ၢ်တတိၢ်န့ၢ်ကစၢ်ကလုၢ် တိၢ်န့ၢ်ဝဲဒၣ် မၤပီၣ်ပီၣ်ဖိ, မုၣ်ကီၤလံၢ်တဲအီၤဒၣ်, ကစၢ်ယွၤတဲသု အီၣ်သ့ၣ်သၣ်တခါအံၤ, အီၣ်သ့ၣ်သၣ်တခါအံၤ, တဲဝဲတဘၣ်အီၣ်သ့ၣ်သၣ်တခါအံၤန့ၣ် ဘၣ်ယိၣ်ထဲသုကလီၤဂာ်ဒီးအီၣ်ဟိန့ၣ်လီၤ. နီၢ်အံၤကဒံကဒါလီၤ. အီၣ်ဝဲကဟ့ၣ်ဘၣ်ဝဲဒၣ်အဝၤ, ဒီးမ့ၢ်တဲလၢအဖုၣ်န့ၣ် တၢ်ပာ်ဒ့ၣ်ပာ်ကမၣ်, ဒီးတၢ်ဒဲးဘးစးထီၣ်ဒၣ်ဒီး ခီဖျိလၢတၢ်ဒဲးဘးအဃိန့ၣ် ပှၤကညီန့ၣ် ယံာ်က့ၤဒီးကစၢ်ယွၤ, ရ့လိာ်အသးဒီးကစၢ်ယွၤ တသ့လၢၤဘၣ်. လံာ်စီဆှံန့ၣ်စံး, ယွၤမ့ၢ်တၢ်စီဆှံ. တနံၤညါအံၤ တၢ်ခံးဒီးတၢ်ကပီၤန့ၣ် ပာ်ဖှိၣ်သးတသ့နီတဘျီ. တၢ်လၢတၢ်ကပီၤလဲၤလၢတၢ်ခံးကျါ, တၢ်ခံးဟါမၢ်လီၤ. တၢ်ခံးဟဲလၢတၢ်ကပီၤကျါ, တၢ်ကပီၤဟါမၢ်လီၤ. အဃိန့ၣ် မ်ကတဲသကိးတၢ်အါမံၤအကျါန့ၣ် ယဘၣ်သူၣ်ဘၣ်သးလၢကစၢ်ခရံာ်ဒိလီၤပှၤလၢအံသၣ် ပဒီပုၢ်ဝဲၢ်လၢကစၢၢ်ခိၣ်လီၤ, မ်ပကတိၤတၢ်န့ၣ်, တဲဒၣ်တၢ်လၢဆၣ်ဖိကီၢ်ဖိမနုၤဂ့ၤလီၤ. တၢ်ဟိဂ့ၤ, သမီၣ်ဂ့ၤ, နွါဂ့ၤ, ပနၢ်ဂ့ၤ, တုၤနဒၢအီၣ်အံသၣ်န့ၣ် လၢခံအဆၢကတီၢ်မ့ၢ်ဘၣ် ဟဲဟံးအီၣ်ဝဲဒၣ်အံသၣ်ကိးမုၢ်ဟါလီၤ. အဃိပှၤကွၢ်နွါလၢကစၢၢ်ခိၣ်န့ၣ် အဝဲသ့ၣ်တဖၣ် ဟါခီလီၤန့ၣ် အဝဲသ့ၣ်ဖှံဃာ်န့ၢ်ဝဲအံသၣ်လီၤ. တလိၣ်နွါတလဲၤကိး ဟဲက့ၤဒၣ်အတၢ်လီၤ. ယသ့ဘၣ်သူၣ်ဘၣ်သးလီၤ. အဃိတနံၤအံၤကစၢ်ခရံာ်စ့ၢ်ကီးအဝဲဒၣ် ကစၢ်ယွၤစ့ၢ်ကီးအဝဲဒၣ် နာ်ဝဲဒၣ်ပှၤ ဟါခီလီၤတၢ်လီၢ်ဖဲနီၤ ပကထံၣ်လိာ်ပသး ကမ့ၢ်ဒၣ်အံသၣ်အလီၢ်လီၤ. ဘၣ်ဆၣ်ပဝဲသ့ၣ်တဖၣ်ဘၣ်မနုၤလဲၣ် ပှၤအီၣ်အံသၣ်ဒီးပှၤတတိၢ်နီၣ်ပှၤလီၢ်န့ၣ် အိၣ်ဒီးပဝဲလီၤ. အီၣ်တုၤသွ့တိထီၣ်အံၤ တတိၢ်နီၣ်ကစၢ်ယွၤဘၣ်. အဃိန့ၣ် မ့ၢ်တၢ်တခါအံၤလၢယဆိကမိၣ်က့ၤ ပဖိမုၣ်ဖိဆံးဆံးဖိအိၣ်တဂၤ ဟဲထီၣ် မုၢ်ကၠိပှၤကွၢ်လီၤအဲၣ်ဒီဒူၣ် ယၤစိၤယကွၢ်လီၤအဲၣ် မ့ၢ်က့ၤတဘျီယဘၣ်ကွၢ်တဘျီ ဒိၣ်တၢ်ဂ့ၤလီၤအဲၣ်လီၤကွံနီၣ် အိၣ် 7 နံၣ် လၢခံအညၣ်ထီၣ်သူထီၣ်ထီၣ်သူထီၣ် စးထီၣ်လၢအမိၢ် ပှၤလဲၤစ့ဝဲဒၣ်အမိၢ်န့ၣ်ဘၣ် AIDS လၢခံပှၤစံးအဝဲန့ၣ်တဘူးအီၤ တမ့ၢ်ဘၣ်ပှၤလီၤအဲၣ်လီၤကွံထံၣ်တဂၤဘၣ်မနုၤဘၣ် AIDS လဲၣ်. အပၢ်မ့ၢ်ပှၤဒီကဘီန့ၣ် တဘျီလီၤ. လဲၤကမၣ်ဘၣ်ဒီး ပှၤဟးဂီၤတဘျီလီၤ. ဒီးပမ့ၢ်ကွၢ်ဝဲဒၣ် အမါဒီးသံလၢ AIDS, အဖိစ့ၢ်ကီးသံလၢ AIDS. အဃိတနံၤအံၤန့ၣ် တၢ်ဒဲးဘး အဝဲဒၣ်လီၤဝဲဒၣ် လၢနၤတကးဘၣ် နသွံၣ်နထံအပူၤ, နသွံၣ်နထံအဖိ, နဖိအသွံၣ်ထံပူၤ လီၤဝဲဒၣ်အဃိလီၤ. အဃိန့ၣ်တနံၤညါအံၤ မ့မ့ၢ်လၢတၢ်ဒဲးဘးအဃိဒ်ပှၤကညီဒ်န့ၣ် ထူၣ်ဖျဲးတန့ၢ်ဘၣ်. ပကဖးသကိးလံာ်စီဆှံ ဒီးလံာ်စီဆှံတဆၢ တမ့ၢ်ထဲသုဘၣ်တိၢ်နီၣ် ယဘၣ်တိၢ်နီၣ် ထဲလံာ်စီဆှံကျါပဘၣ်တိၢ်နီၣ်လီၤ. ယံးရမံယၤ 17 အဆၢဖိ 9 ဖဲန့ၣ်တဲဝဲဒၣ်ဒ်လဲၣ်, တၢ်လၢပှၤကညီအသးန့ၣ် တၢ်လၢပှၤကညီအသးန့ၣ် လီန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်. ဒီးအၢဝဲဒိၣ်မးလီၤ. အဃိသတး တၢ်လၢနသး တဘၣ်ဆိကမိၣ်လီၤနသးလၢနကလၢပှဲၤနီတဘျီဂ့ၤ. လံာ်စီဆှံတဲနၤကၢ်နၤ ပှၤကညီအသးန့ၣ် ဃိသ့ၣ်က့ၤဝၣ်က့ၤန့ၣ်နထံၣ် ပှၤကညီအသးန့ၣ်တၢ်မနုၤလဲၣ် လီန့ၢ်တၢ်ဒိၣ်န့ၢ် လၢအသးတမျိုး အမဲာ်တမျိုး တနီၤနီၤန့ၣ် အသးတပာ်ဘၣ် နှုတ်ဆက်နၤ အသးတမျိုး မဲာ်တမျိုး. နာ်က့ကစၢ်ယွၤတဲတၢ်မနုၤလဲၣ်, ပှၤကညီအသးန့ၣ် လီန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်ဒီး အၢဝဲဒိၣ်မးလီၤ. အအံၤမ့ၢ်ဒၣ်ပှၤကညီ ဇာတိစိတ် အသး. ယိၤဟၣ် 3 အဆၢဖိ 6 ပကထံၣ်ဘၣ်ဝဲဒၣ်စ့ၢ်ကီး လံာ်စီဆှံအတၢ်မ့ၢ်တၢ်လၢသိၣ်လိပှၤ လၢပှၤလၢအအိၣ်ဖျဲၣ်လၢပှၤကညီန့ၣ် တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, တၢ်အိၣ်ဖျဲၣ်လၢသးန့ၣ်မ့ၢ်သးလီၤ. အဃိနအိၣ်ဖျဲၣ်လၢသွံၣ်, နအိၣ်ဖျဲၣ်လၢထံဒ်တနံၤညါအံၤ နပၢၤနသးတန့ၢ်ဘၣ်. အဃိန့ၣ် အ့းဖ့းစူးအဆၢဒိၣ် 2 အဆၢဖိ 3 ကဲ တခါအရေးကြီးဒိၣ်တစဲး, ပကဖးစၢ်ကွၢ်တဲဒၣ်ဒ်လဲၣ်. ကလၤတံ အ့းဖ့းစူး အဆၢဖးဒိၣ် 2 အဆၢဖိ 3 ပသးကွၢ်စၢ်ကွၢ် သိၣ်ဝဲဒ်လဲၣ်. လၢအဝဲသ့ၣ်အကျါ, လၢထံၣ်လၢမူခိၣ်ပဝဲဒၣ်ခဲလၢာ်အံၤ, ပအိၣ်ပဆိးလၢပဖံးပညၣ်အသးကွံတၢ်အပူၤ, ဒီးပမၤတၢ်ဖဲဒၣ်ပဖံးပညၣ်အသး, ဒီးဒ်ပသးကူၣ်တၢ်ဖးတၢ်အသိး, ဒီးပအိၣ်ဖျဲၣ်လၢပှၤဂ့ၤဘၣ်တၢ်သးဒိၣ်ထီၣ်ဒ်ပှၤဂၤအသိးန့ၣ်လီၤ. လီၤသးဒိၣ်နၤဧၢ, မ့မ့ၢ်လၢပှၤကညီအသးန့ၣ်ဒၣ်မလဲၣ်, လီၤသးဒိၣ်ဝဲဒၣ် စိတ်တိုစရာအကြောင်း. အဃိန့ၣ် တနံၤအံၤပဂုာ်ကျဲးစၢးထဲလဲၣ်ထဲလဲၣ်, လံာ်စီဆှံတဲဒၣ်ပှၤအဂ့ၤတအိၣ်ဘၣ်. ဖးဒီးရိမ့ၤ အဆၢဖးဒိၣ် 8 အဆၢဖိ 5 ဒီးတုၤလၢ 7 န့ၣ် တဲဒၣ် ရိမ့ၤ အဆၢဒိၣ် 8 အဆၢဖိ 5 န့ၣ် တဲဒၣ်ဒ်လဲၣ်, အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်လီၤ. မ့မ့ၢ်ပှၤဘၣ်ဃးဒီးသးတဖၣ်န့ၣ် လၢသးန့ၣ်အတၢ်လီၤ. လၢ 7, အဂ့ၢ်ဒ်အံၤ, တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်ထီဒါယွၤလီၤ. နီၢ်အံၤအု အဲၣ်ဒိးအီၣ်ဝဲ ဒီးထီဒါကစၢ်ယွၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် လံာ်စီဆှံဒ်တဲဒၣ်ပျးပျးလီၤ. တၢ်လၢလံာ်စီဆှံန့ၣ် တမ့ၢ်အနၢ်လဲၣ်ဒီး ဒီးယဲအံၤဘၣ်သူၣ်ဘၣ်သး, တၢ်လၢတၢ်ဘၣ်ခဲလၢာ်န့ၣ်တဆၢဘၣ်. ကသံၣ်ဖီၣ်လၢတၢ်ညၣ်ဧိၤကသံၣ်ဖီၣ်, ကသံၣ်ဖီၣ်လၢအဆူၣ်တဆၢနီတဖျၢၣ်, ဖိသၣ်စ့အိၣ်ကွၢ်, တဆၢနီတဖျၢၣ်ခးကိးဖျၢၣ်ဒဲးလီၤ. တနံၤညါအံၤဝဲသးလီတၢ်မိၢ်, ပသးလီဒၣ်တၢ်မုာ်မုာ်ဖိမုာ်ဖိ, ကဲပကွၢ်ကလၤတံ 5:19, လံာ်စီဆှံတဲဝဲဒၣ်, လံာ်ကလၤတံ အဆၢဖးဒိၣ် 5 အဆၢဖိ 19 တုၤလၢ 21 န့ၣ်, သိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့အဲၣ်တဘီ, တၢ်လၢတၢ်အဲၣ်တလ့အဲၣ်တဘီန့ၣ်ဝဲဒၣ် တၢ်အိၣ်မူတကဆှဲကဆှီဘၣ်လီၤ. ဒီးအဂၤတခါန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်သးကတၢၢ်, တၢ်ဘါတၢ်ဂီၢ်, တၢ်ဟီၣ်တၢ်ယိာ်, အခီပညီဘ့ၣ်ဒ်န့ၣ်, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ် တခါခါဒ်ကဆံးပှၤလံဧါသနီၣ်, စးထံစ့ၣ်, ဘျီတၢ်မနုၤလဲၣ်, တၢ်ခိၣ်ထဲသိၣ်လိာ်သး, အခီပညီန့ၣ် တၢ်ခိၣ်ထဲသိၣ်လိာ်သးန့ၣ် မ့ၢ်ဒၣ်တၢ်သူၣ်က့ၣ်သးကါ, တၢ်တခါအံၤန့ၣ် မ့ၢ်ဘၣ်ကပူၤဒီးပှၤ အဂၤတခါတၢ်မနုၤလဲၣ်, တၢ်သူၣ်ဒိၣ်သးဟ့, မ့ၢ်တညါဒီးသးဒိၣ်တၢ်ဝံၤလံ, တမ့ၢ်ထဲပှၤသးပှၢ်ဘၣ် အဖိသၣ်န့ၣ် သးဒိၣ်ကၢ်မးကၢ်, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်စုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံဖးဖးဖး ခဲပဘၣ်ထဲပတသ့ၣ်ညါဝဲ, တၢ်မၤပှဲၤဝီဧိၤ, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ်န့ၣ်, တန့ၢ်သါယွၤအဘီအမုၢ်ဘၣ်လၢၤသၢ. မတၤကန့ၢ်သါယွၤအဘီအမုၢ်လဲၣ်. ပကလိၣ်တဂၤဂၤ, လိၣ်ကစီဒီ, မ့ၢ်တဆံးတခါဆံးတခါဒ်, ဆိုတော့ ယဆိ, တဂၤဂၤတညီ, တၢ်သးပှၢ်ဝဲဒၣ်တဂၤ, အသးအိၣ် 70 လံ, အဘျီဝဲတဲ, နပၢၤနသးတန့ၢ်ဘၣ်, အလၢဝဲပသးပှၢ်လံ ပပၢၤပသးန့ၢ် အလါဖုတၢ်လၢတၢ်သးထီၣ်န့ၣ် မတၤမးပၢၤတန့ၢ်ဘၣ်, အလါသုဖိသၣ်ဒ်သုပၢၤမ့ၢ်တန့ၢ်နၤဝဲပသးပှၢ်ဒ်ပပၢၤသ့ ပတၢ်လဲၤခီဖျိသးပှၢ်, တၢ်သးစၢ်တဲမ့ၢ်ဘၣ်လဲၣ်ဖုဧၢ, နသးထီၣ်တၢ်ဒ်နပၢၤတန့ၢ်ဘၣ်အါန့ၣ်, တၢ်တဲဆူၣ်ထီၣ်ကလုၢ်တစဲး, အဝဲန့ၣ်ကလုၢ်ဆူၣ်ထီၣ်တစဲး, အဘျီတဲအဖု နတဲနတသးဒိၣ်ယတနာ်ဘၣ်, ဘျီအဝဲသးဒိၣ်ဒီး, ဒီးပတဲနၤထံၣ်မး နမ့ၢ်တနာ်ဒ်ဝဲန့ၣ် ပသးထီၣ်လီၤန့ၣ်, ဖု တနံၤညါအံၤ ပဝဲသ့ၣ်တဖၣ် ဖံပာ်တၢ်သူၣ်ဒိၣ်သးဟ့ န့ၣ်လဲၤဆံးဖဲန့ၣ်တဘီအံၤမး, စီၤပ့းတရူး တၢ်ဒဲးဘးအမူအလဲဒ်မ့ၢ်ဒၣ်တၢ်မနုၤလဲၣ်, တၢ်သံ, နသံတၢ်မၤတဝံၤဒံးဘၣ်, နကလဲၤတုၤလၢပျဲၢ်, မူကဘီမ့ၢ်တမ့ၢ်ဒ်ကတုၤပျဲၢ်, အလရာ်ခဲကအိၣ်သၢခါ လရာ်န့ၣ်အိၣ်သၢမံၤညါ, အဃိခဲကပကမၤလၢတဆီတဆီ, အဃိတနံၤညါအံၤ ပမ့မ့ၢ်ပှၤဒ်အံၤစါန့ၣ် မူခိၣ်ဘီမုၢ်တဘၣ်သံတဲရ့, အကဒုဒီး တမ့ၢ်နကယီၢ်ဘၣ်. အဃိန့ၣ် ကဲကွၢ်ဒီးဖဲယၡါယၤ 64 အဆၢဖိ 6, ယၡါယၤ 64 အဆၢဖိ 6 န့ၣ်တဲလဲၣ်, ပဝဲဒၣ်ခဲလၢာ်အံၤ, ပမၤပသးဒ်တၢ်တကဆှီဘၣ်အသိးန့ၣ်လီၤ. ဒီးပတၢ်တီတၢ်လိၤခဲလၢာ်န့ၣ်, မၤသးဒ်တၢ်အကူအသိးဘၣ်အၢအသိး, တၢ်တီတၢ်လိၤဘၣ်ဆိ မၤသးဒ်တၢ်တၢ်မနုၤလဲၣ်, တၢ်အကူအသိးဘၣ်အၢအသိးန့ၣ်လီၤ. ဒီးပလီၤညွံးပဝဲဒၣ်ခဲလၢာ်ဒ်သ့ၣ်လၣ်အူအသိးန့ၣ်, ဒီးပတၢ်ဒဲးဘးကစိာ်ထီၣ်ကွံာ်ပှၤဒ်ကလံၤအူကွံာ်တၢ်အသိးန့ၣ်လီၤ. တၢ်လၢကစိာ်ထီၣ်ကွံာ်နတၢ်ဂ့ၤန့ၣ်မ့ၢ်ဒၣ်တၢ်ဒဲးဘးလီၤ. အဃိမ့မ့ၢ်လီၤလၢပတၢ်မ့ၢ်တၢ်အဃိဒီး လ့ၤတက့ၢ်, ပဝဲသ့ၣ်တဖၣ် ပမ့ၢ်ပှၤန့ၢ်သါယွၤအဖိ ကသ့ဧါသုကနၣ်, ကြၢးဒီးယွၤအဖိဧါ. ဘၣ်ဆၣ် ပဂီၢ်လံာ်စီဆှံအိၣ်တဆၢ, ဒီးယသးခု, တနံၤအံၤမုၢ်ယိၣ်ဖိန့ၣ် ပှၤသိၣ်လိ, ဝဲဒၣ်ပရူးဘါယိၤဟၣ်ခိၣ် 3 ဆၢဖိ 16, 17, 18 တဲလဲၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ ယိၤအိၣ်ခွံဖျၢၣ်ညါ, ဘၣ်မနုၤအဃိအဲၣ်ဟီၣ်ခိၣ်လဲၣ်, လၢဟီၣ်ခိၣ်န့ၣ်မတၤအိၣ်လဲၣ်, အစုတၢ်ဘၣ်တ့နၤယၤအိၣ်တမ့ၢ်, အိၣ်အဃိန့ၣ် ကစၢ်ယွၤအဲၣ်ဝဲဒၣ်ဟီၣ်ခိၣ်ဖိအံၤန့ၣ် မ့ၢ်လၢအဝဲအစုတၢ်တ့အဃိလီၤ. တုၤဟ့ၣ်လီၤကွံာ် အဖိခွါအိၣ်တဂၤဃီ, အဖိခွါန့ၣ်မ့ၢ်ဒၣ်ခရံာ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုထးအဂီၢ်တဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. မ့တမ့ၢ်လၢယွၤတၢ်မူတအိၣ်ဘၣ်, မ့တမ့ၢ်လၢခရံာ်န့ၣ် တၢ်မူတအိၣ်ဘၣ်. ကွၢ်ဖဲ 17, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်, ဒ်သိးကစံၣ်ညီၣ်ဟီၣ်ခိၣ်ဖိဘၣ်, မ့ၢ်ဒ်သိးဟီၣ်ခိၣ်ဖိ ကဘၣ် ဖးမံဒိၣ်တစဲး, တၢ်မနုၤလဲၣ်, တၢ်အုၣ်က့ၤခီၣ်က့ၤလၢအီၤလီၤ. လၢမတၤအဃိလဲၣ်, through Christ. လၢတၢ်အိၣ်ဖှိၣ်သရၣ်အဃိတပာ်ဘၣ်, လၢနတၢ်ဂ့ၤတၢ်ဝါအဃိတပာ်, လၢမတၤအဃိလီၤလဲၣ်, လၢခရံာ်အဃိလီၤ. အဃိတနံၤအံၤ ပှၤလၢတစူၢ်က့ၤနာ်က့ၤခရံာ်, ပှၤဟီၣ်ခိၣ်ဖိခဲလၢာ်န့ၣ် တမ့ၢ်ကစၢ်ယွၤစုတၢ်ဘၣ်တ့, ကစၢ်ခရံာ်တဲလၢပှၤခဲလၢာ်အဂီၢ်, ဘၣ်ဆၣ်ပှၤခဲလၢာ်ကန့ၢ်တၢ်အုၣ်က့ၤခီၣ်က့ၤကစီဒီဧါ. မ့ၢ်စူၢ်က့ၤနာ်က့ၤခရံာ်ဒံးဘၣ်မလဲၣ်, န့ၣ်မ့ၢ်ဘၣ်, အယတူၢ်လိာ်, ဘၣ်မနုၤယတူၢ်လိာ်လီၤတံၢ်လီၤ ကွၢ်ဖဲယိၤဟၣ်အဆၢဒိၣ် 17 န့ၣ်, ရှဲမၤရှဲတၢ်ရှဲန့ၣ်အံၤတအိၣ်လၢၤကွၢ်, တၢ်ရှဲန့ၣ်အံၤတအိၣ်လၢၤဘၣ်. ယိၤဟၣ်အဆၢဖးဒိၣ် 17 ပကွၢ်ဝဲဒၣ် ဖဲန့ၣ်တၢ်ရှဲန့ၣ်အံၤတအိၣ်နီတခါလၢၤဘၣ်. အဆၢဖိ 12, ယိၤဟၣ်အဆၢဖးဒိၣ် 17 အဆၢဖိ 12 တဲဒၣ်လဲၣ်, ဖဲယအိၣ်ဒီးအီၤလၢဟီၣ်ခိၣ်ချၢန့ၣ်, ယအံးက့ၤကွၢ်က့ၤအီၤလၢနမံၤအပူၤလီၤ. ပှၤလၢနဟ့ၣ်လီၤယၤတဖၣ်န့ၣ်, ယပၢၤလံအီၤလံ. ဒီးမ့တမ့ၢ်ဘၣ်တၢ်ဟးဂီၤအဖိခွါတဂၤ, ဒ်သိးလံာ်ကလၢထီၣ်ပှဲၤထီၣ်ဒီး တဟါမၢ်ဘၣ်. ပှၤလၢအစူၢ်က့ၤနာ်က့ၤကစၢ်ယွၤကိးဂၤဒဲးအဂီၢ်တၢ်မနုၤလဲၣ်. တၢ်အုၣ်က့ၤခီၣ်က့ၤဘၣ်ဆၣ်တဂၤလီၤ. လၢအဆါလီၤကွံာ်ခရံာ်တဂၤဒ်ဘၣ်မလဲၣ်. အဝဲဒ်ဘၣ်မလဲၣ်. ကဟးဂီၤ အဝဲတဂၤလီၤ. ပှၤဂၤဒ်ဘၣ်မလဲၣ်. ကန့ၢ်တၢ်အုၣ်က့ၤခီၣ်က့ၤ အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် သုတသးခု လၢကစၢ်ခရံာ်ဟဲလီၤဆီတလဲနတၢ်စံၣ်စိၤတဲစိၤဧၢ, နကမ့ၢ်မစၢ်ပှၤလၢအတၢ်ဒဲးဘးဂီၤဆှံကလးဘၣ်ဆၣ်, အဝဲဒၣ် ဒုးကဲက့ၤနၤဝဲဒၣ် ယွၤအဖိ, ခီဖျိလၢပအိၣ်ဖျဲၣ်ထီၣ်လၢခရံာ်, ပကွၢ်ရိမ့ၤအဆၢဒိၣ် 6 အဆၢဖိ 8 ဒီး 11 န့ၣ်, ပသးကွၢ်တဲဝဲဒၣ်ဒ်လဲၣ်. ရိမ့ၤအဆၢဒိၣ် 6 အဆၢဖိ 8 န့ၣ်တဲဝဲဒၣ်ဒ်လဲၣ်. ပမ့ၢ်သံဃုာ်တ့ၢ်ဒီးခရံာ်ဒီး, ပနာ်လၢပကမူဃုာ်စ့ၢ်ကီးဒီးအီၤလီၤ. 11 တဲဒၣ်လဲၣ်, ဒ်န့ၣ်အသိး, ပာ်သုသးဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ်, တၢ်ဒဲးဘးဒ်ဘၣ်မလဲၣ်, ပသံလံ. မ့မ့ၢ်ဖဲဘၣ်ဃးဒီးယွၤန့ၣ်, အဃိန့ၣ်တနံၤအံၤ နသးမူလၢနတၢ်ဘၣ်သးမ့ၢ် နသးမူလၢယွၤအဂီၢ်လဲၣ်, အိၣ်ခံခါ, နမ့ၢ်မူလၢနတၢ်ဘၣ်သးဒီး နကကတၢၢ်လၢတၢ်မနုၤလဲၣ်, တၢ်သံ, နမ့ၢ်မူလၢယွၤအဂီၢ်န့ၣ်တၢ်မနုၤလဲၣ်, နကလဲၤလၢတၢ်မူလီၤထူလီၤယိာ်. မ့မ့ၢ်ဖဲအဘၣ်ဃးဒီးယွၤန့ၣ်, သုမ့ၢ်ပှၤလၢအမူလၢတၢ်မနုၤအဃိလဲၣ်, လၢယ့ၣ်ၡူးခရံာ်အပူၤန့ၣ်တက့ၢ်. အပူၤန့ၣ်လီၤတၢ်တမ့ၢ်, တဲလဲၣ်, တိတိကျကျ, မ့မ့ၢ်ဖဲအဘၣ်ဃးဒီးယွၤန့ၣ်, သုမ့ၢ်ပှၤမူလၢယ့ၣ်ၡူးခရံာ်အပူၤန့ၣ်တက့ၢ်. အဃိအါဒီးဆၢကတီၢ်နၣ်ရံၣ်အံၤ, ကစၢ်ခရံာ် လၢပကကိးဘၣ်အီၤ ခရံာ်, ခရံာ်န့ၣ် တမ့ၢ်တၢ်ဘီၣ်သလီၢ်တခါ, ယွၤကတဲာ်ကတီၤကၠၢ်ကၠၢ်နးနး, ဒီးအဝဲဒၣ်ဟဲလီၤဝဲဒၣ်အံၤန့ၣ်, မ့ၢ်ဝဲဒၣ်ဟဲဆီတလဲကွံာ်ဝဲဒၣ် ပတၢ်စံၣ်စိၤတဲစိၤ, ခီဖျိလၢအဝဲအဃိန့ၣ် ပဝဲသ့ၣ်တဖၣ် အဝဲတၢ်တူၢ်သံသးအဃိ ပသံလၢတၢ်မနုၤလဲၣ်, တၢ်ဒဲးဘး. ဘၣ်ဆၣ်ခီဖျိလၢပမုၢ်လၢ်တၢ်လၢယွၤဒီးအဝဲဒၣ်အဃိန့ၣ် ပဝဲသ့ၣ်တဖၣ် ပမ့ၢ်ပှၤအမူခီဖျိလၢမတၤအဃိလဲၣ်, ကစၢ်ခရံာ်အဃိန့ၣ်လီၤ. အအံၤမ့ၢ်ဝဲဒၣ် တၢ်ကတိၤတၢတဖျၢၣ်လၢမ့ၢ်ဒၣ်စံး, He come and change our history န့ၣ်လီၤ. တၢ်ကတိၤခံဖျၢၣ်တဖျၢၣ် လၢမ့ၢ်ဒၣ် Christ ခံဖျၢၣ်တဖျၢၣ်န့ၣ် မ့ၢ်ဒၣ် H, H ဒ်အဲၣ်ဒိးတဲဒၣ်မနုၤလဲၣ်, ဟဲ, တမ့ၢ်ဟဲဘၣ်, တမ့ၢ်ဟဲဒံးဘၣ်, ဟဲလၢမ့ၢ်ဒၣ်လရာ်ဟဲ, တၢ်ဒဲးဘးအဘူးလဲန့ၣ်မ့ၢ်ဒၣ် တၢ်သံန့ၣ်, တၢ်သံန့ၣ် မၤတကတၢၢ်လၢတၢ်သံန့ၣ် လၢတၢ်သံဝဲဘၣ်ဃီတၢ်မနုၤလဲၣ်, မူခိၣ်ဒီးလရာ်အိၣ်ဝဲဒၣ်န့ၣ်, နကျဲးစၢးလၢနတၢ်ဘၣ်သးဒၣ် မ့ၢ်နတုၤလၢမူခိၣ်နကတုၤလၢလရာ်လီၤ. အဃိန့ၣ်တနံၤအံၤဟဲ လၢမ့ၢ်ဒၣ်လရာ်, တၢ်လၢလရာ်န့ၣ် ပထံၣ်ဘၣ်ဒၣ်ဖျါဝဲဒၣ်အက့ၢ်အဂီၤသၢခါ လၢလံာ်စီဆှံအပူၤန့ၣ်လီၤ. ပကကွၢ်ဝဲဒၣ်ဖဲလံာ်ခံကွဲးနီၣ်တၢ် 33 အဆၢဖိ 6 န့ၣ်, ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢမၤကမၣ်ကစၢ်ယွၤဒီး အဝဲသ့ၣ်လဲၤကွၢ်လိဘၣ်ဝဲဒၣ် ပှၤတခီဘီမုၢ်ဖိသ့ၣ်တဖၣ် တၢ်လၢအထီဒါကစၢ်ယွၤအတၢ်ဘၣ်သးအဒိၣ်ကတၢၢ်န့ၣ် မ့ၢ်ဒၣ်ဒုးခီဂာ်အဖိလၢမ့ၣ်အူလီၤ. လုၢ်ထီၣ်ဝဲဒၣ်အဖိဝဲၢ်ကိ လၢမ့ၣ်အူလီၤ. တၢ်လၢတၢ်လဲၤခီဖျိမ့ၣ်အူန့ၣ် မ့ၢ်ဝဲဒၣ် ဒ်လရာ်အသိးန့ၣ်လီၤ. အဃိပကထံၣ်ဘၣ်ဒၣ်လၢစီၤပၤမနၤၡ့ အစိၤန့ၣ် အဝဲဒၣ်ထီဒါဝဲကစၢ်ယွၤတုၤဒၣ်လဲာ်အဖိဝဲၢ်ကိးန့ၣ် အဝဲဒၣ်လုၢ်ထီၣ်ဝဲဒၣ်လၢမ့ၣ်အူန့ၣ်လီၤ. အံၤပမ့ၢ်ကွၢ်ဖဲ ခံကွဲးနီၣ်တၢ် 28 အဆၢဖိ 3 န့ၣ် အိၣ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် အဝဲသ့ၣ်လဲၤလုၢ်တၢ်အလီၢ်ဖဲန့ၣ် ပကထံၣ်ဘၣ်ဝဲဒၣ်လၢကိးဝဲဒၣ်လၢဟံၣ်နိၣ်အတၢ်တြီၤ, ဖဲန့ၣ်ပမ့ၢ်ကွၢ်ဒၣ်ဖဲ 33 ဆၢဖိ 6 န့ၣ် သုကထံၣ်ဘၣ်ဒၣ်တၢ်လီၢ်တခါန့ၣ်ကိးဝဲဒၣ်လၢ ဟံၣ်နိၣ်အတၢ်တြီၤ, အခီပညီတၢ်လီၢ်တတီၤန့ၣ်အိၣ်ဝဲဒၣ်လၢအံၣ်စရ့လးကလံၤထံးတပၤ ဒီးတၢ်တခါအံၤန့ၣ် ပမ့ၢ်ကွၢ်လၢယံးရမံယၤအပူၤစ့ၢ်ကီး ဖျါက့ၤပကဖးကွၢ်လၢ ဝံယံးရမံယၤအဆၢဖးဒိၣ် 7 အဆၢဖိ 32 န့ၣ် ပာ်ဖျါဝဲဒၣ် အဝဲသ့ၣ်လဲၤလုၢ်တၢ်တၢ်လီၢ်တခါအံၤန့ၣ် ပှၤကိးအီၤဒ်လဲၣ်န့ၣ် ယံးရမံယၤအဆၢဖးဒိၣ် 7 အဆၢဖိ 32 ဒီးလံာ်စီဆှံလၢပမၤလိအီၤတဟါညါခဲလၢာ်န့ၣ် အိၣ်ဒၣ်လၢလံာ်စီဆှံအပူၤလီၤ. ပတ reference မတၤမး reference ကစၢ်ယွၤ ခီဖျိမတၤလဲၣ် တၢ်စီဆှံ, ပတဖးမတၤမးအလံာ် ပဖးတၢ်မနုၤလဲၣ် လံာ်စီဆှံလီၤ. ပတကနၣ်မတၤမးအတၢ်စံၣ်တဲၤတဲလီၤ အိၣ်ဒၣ်ကစၢ်ယွၤ တဲပှၤလိၤလိၤလီၤ. အဃိန့ၣ် ပမၤလိပခီၣ်ဆဲးကဆှီဒိၣ်မး, ပတဲအီၤစ့ၢ်ကီးဘၣ်မနုၤလဲၣ်, ပသးဆူၣ်ဒိၣ်မးလီၤ. အဂ့ၢ်ဒ်လဲၣ်, မ့တမ့ၢ်တၢ်ဟဲလၢပှၤကညီန့ၣ် တဟဲစ့ၢ်ကီးလၢသရၣ်သမါ ဟဲလၢလံာ်စီဆှံလိၤလိၤအဃိန့ၣ် ပမၤလိအီၤ မ့ၢ်တၢ်တခါလၢအဘၣ်ဒိၣ်မးလီၤ. ယံးရမံယၤ 7 ဆၢဖိ 32 တဲဝဲဒၣ်ဒ်လဲၣ် ယွၤစံးဝဲဒၣ်, တိဖ့းမ့ၢ်ဂ့ၤ, ဟံၣ်နိၣ်အဖိခွါအကစၢၢ်ကဆူးမ့ၢ်ဂ့ၤ, တၢ်တကိးလၢၤဘၣ်ဝဲဘၣ်, မ့ၢ်တၢ်မၤသံတၢ်အကစၢၢ်ကဆူးလီၤ. အဂ့ၢ်ဒ်အံၤ, ပှၤကခူၣ်လီၤကွံာ်တၢ်လၢတိဖ့းအပူၤတုၤအလီၢ်တအိၣ်လၢၤဘၣ်. တိဖ့း တၢ်ခါတၢ်မနုၤအကလီၢ်, တိဖ့း, ဒ်သိးယုၢ်စ့ၢ်ကီးသုမံၤလၢတိဖ့းဧါ, ဆိတိဖ့းန့ၣ် မ့ၢ်ဒၣ်အရ့မ့ၣ်အကလီၢ်န့ၣ်, ကိးဒၣ်လၢ tempest, အခီပညီန့ၣ် မ့ၢ်ဒၣ် ဧ့ၤဘြံၤအကလီၢ်န့ၣ် ဘူးဒီးအသးဒီးကိးဒၣ်လၢ bosheth, အခီပညီန့ၣ် ပမ့ၢ်ကွၢ်ဒၣ်ဖဲန့ၣ် တိဖ့းလၢပပှၤစီၤတလီၢ် ကညီလံာ်စီဆှံပာ်ဖျါန့ၣ် မ့ၢ်ကွၢ်ဒၣ်လၢအရ့မ့ၣ်ကလီၢ်န့ၣ် မ့ၢ်ဒၣ် tempest, မ့မ့ၢ်လၢဧ့ၤဘြံၤကလီၢ်န့ၣ် ပာ်ဖျါဒၣ်လၢမ့ၢ်ဒၣ်အဘူးတၢၢ်န့ၣ်မ့ၢ်ဒၣ် bosheth, အခီပညီန့ၣ်မ့ၢ်ဒၣ်တၢ်မဲာ်ဆှးအလီၢ်, ဒီးတကးဒံးဘၣ် မ့ၢ်စ့ၢ်ကီးဒၣ်တၢ်ကဘၣ်မဲာ်ဆှးအလီၢ်န့ၣ်လီၤ. အခီပညီန့ၣ် ကစၢ်ယွၤဒီးတဲဒၣ်မလဲၣ်, သုလုၢ်ထီၣ်သုဖိလၢယၤန့ၣ်မ့ၢ်တၢ်လၢအဘၣ်, ဘၣ်ဆၣ်သုလဲၤလုၢ်ထီၣ်သုဖိလၢမ့ၣ်အူဒုဒုအီၤဒုဒုလီၤလၢလရာ်မူဒံးန့ၣ် မ့ၢ်တၢ်မဲာ်ဆှးနီၤ မ့ၢ်တၢ်မဲာ်ဆှးလီၤ, လၢသုကဘၣ်ဟးဆှဲးဝဲဒၣ်လၢသုဖိလီၤဘၣ်လရာ်လၢမ့ၣ်အူအံၤန့ၣ်လီၤ. ဒီးပကထံၣ်ဘၣ်ဒၣ်လရာ်ခံတီၤတတီၤ, အအံၤဒ်မ့ၢ်ဒၣ် လူၤကၣ် 16, 19 ဒီး 27, အအံၤတခါဒ် ပဝဲသ့ၣ်တဖၣ်မ့ၢ်ဝဲဒၣ် တၢ်အဒိတဲာ်တခါ လၢပ use ထုးအီၤထီဘိ လၢအမ့ၢ်ဒၣ်ပှၤထူးပှၤတီၤ ဒီးစီၤလါစရူးန့ၣ်လီၤ. ဘၣ်မနုၤအဃိပဘၣ်တဲလရာ်, လရာ်န့ၣ် မ့ၢ်တၢ်တခါလၢလံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲးအိၣ်ဝဲဒၣ်အဃိန့ၣ်လီၤ. ပှၤတနီၤနီၤတနာ်မူခိၣ်ဘီမုၢ်အိၣ်, တနာ်စ့ၢ်ကီးလရာ်အိၣ်သ့ၣ်တဖၣ်အဂီၢ်, မ့ၢ်တၢ်တခါလၢလံာ်စီဆှံလရာ်အိၣ်နၤသၢပတီၢ်ညါ, သၢမံၤအိၣ်ညါ. အဃိန့ၣ် ပကစံးဘၣ်ဖဲန့ၣ်တၢ်မနုၤလဲၣ်, ပှၤထူးပှၤတီၤဒီးစီၤလါစရူးလီၤ. အိၣ်မူဘၣ်လၢဟီၣ်ခိၣ်အလီၢ်ဒ်တဒ်သိးသိး တဂၤန့ၣ် တၢ်လၢတၢ်ပှဲၤ, တဂၤန့ၣ် တၢ်တကူတလၢ. ဘၣ်ဆၣ်ကစၢ်ယွၤတပာ်လီၤစီၤလါစရူးယံာ်ယံာ်ဒီး ပှၤထူးပှၤတီၤဘၣ်န့ၣ် ပဘူးဘူးဖိလၢပှၤထူးပှၤတီၤကမၤဘျုးအီၤလီၤ. အဃိန့ၣ် တနံၤညါအံၤ ပှၤမ့ၢ်ဘၣ်ကီဘၣ်ခဲမ့ၢ်ဘူးဒီးပှၤန့ၣ် အန့ၣ်တဘၣ်ဆိကမိၣ်လၢ အအံၤမ့ၢ်ဝဲဒၣ် တၢ်ကီတၢ်ခဲတခါတဂ့ၤ, မ့ၢ်ဒၣ်ကစၢ်ယွၤအဲၣ်ဒိးနမၤဂ့ၤတၢ်အါအါအဃိ ပာ်ဘူးဝဲဒၣ်ဒီးပှၤ တဘၣ်ဆိကမိၣ် တၢ်တဂီၤအိၣ်ဆၢအိၣ်ဆဲးပသ့လၢယကပၤ တဘၣ်ဆိကမိၣ်န့ၣ်ဒီး အအံၤမ့ၢ်ဝဲဒၣ် နကလဲၤလီၤလရာ်အကျဲအညီကတၢၢ်န့ၣ် အအံၤတဘိပာ်စ့ၢ်ကီး ပကထံၣ်ဘၣ်ဝဲဒၣ် ဖဲအဝဲဒၣ်သံန့ၣ်တဲလဲၣ်, ဒီးဘၣ်တၢ်လဲၤစီၤဆူတၢ်ဆိးကဲဆိးလီလီၤလီၤ. အအံၤစ့ၢ်ကီးမ့ၣ်အူဖးလီၤ. တၢ်လၢလရာ်န့ၣ် တၢ်တဒိလီၤလၢယံာ်ကဲသ့ၣ်တၢ်နီတဘျီဘၣ်, တၢ်ဒိလီၤလၢတၢ်ကိၢ်အူကိၢ်ကဖးလီၤန့ၣ်လီၤ. ထံဒၣ်လဲာ်နအိၣ်သ့ဧါ. တလီၤဆီဖိဒၣ်လဲာ်ဘၣ်မလဲၣ်, တသ့ဘၣ်နကွၢ်စိဒီးနသးဖျါဘၣ်ဆၣ်မ့ၢ်ဒၣ် တြီဖးလဲၣ်တခါ, ဒီးနဟဲက့ၤသ့ဧါ. အခီပညီန့ၣ် ဟီၣ်ခိၣ်န့ၣ် မ့တမ့ၢ်တၢ်လီၤစိၤနာ်က့လရာ်ဒ်တၢ်မလဲၣ်, တၢ်လီၤစိၤနၤဧၢ, အဲၣ်ဒိးဟဲက့ၤဟဲက့ၤတသ့ no chance လီၤ. တၢ်ခွဲးတၢ်ယာ်ခံဘျီတအိၣ်န့ၣ် အိၣ်လရာ်တခါဒံး. အဃိပထံၣ်ဘၣ်ဝဲဒၣ် တဲဝဲဒၣ် ပှၤသံမ့ၢ်က့ၤ ပှၤသံန့ၣ်က့ၤတသ့ဘၣ်. စီၤဘံပကထံၣ်ဘၣ်ဒၣ်လရာ်အိၣ်ဝဲဒၣ်ဖံးတခါ လၢပဝဲသ့ၣ်တဖၣ် ပထံၣ်ဘၣ်စ့ၢ်ကီးဝဲဒၣ် လၢလံာ်စီဆှံအပူၤ လၢတၢ်စံၣ်ညီၣ်အလီၢ်န့ၣ် အိၣ်စ့ၢ်ကီးဝဲဒၣ်သပှၢ်ပှၢ် လၢတနံၤအံၤပကဘၣ်သ့ၣ်ညါလီၤ. သၢခါတခါ, မးသဲ 25, လရာ်သၢခါတခါ လၢပထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ်လီၤ. မးသဲ 25 ပနၢ်ဟူသၢ ပနၢ်ဟူပူထီဘိလီၤ. ဘၣ်ဆၣ်တၢ်လၢလံာ်စီဆှံန့ၣ် တမ့ၢ်နဘၣ်နၢ်ဟူဘၣ်, မ့ၢ်ဒၣ်နဘၣ်နၢ်ဟူတိၢ်န့ၢ်မူထွဲ လၢပတၢ်အိၣ်မူပူၤန့ၣ်လီၤ. မးသဲ 25:41 တုၤလၢ 46 ဖဲန့ၣ်တဲလဲၣ် ပကထံၣ်ဘၣ်ဒၣ်လၢ ပှၤလၢအိၣ်လၢစုထွဲတပၤအဂီၢ်ဒ်န့ၣ် အဝဲသ့ၣ်ဒ်န့ၢ်သါဘၣ်ဒၣ်တၢ်မနုၤလဲၣ်, တၢ်လၢကစၢ်ကတဲာ်ကတီၤကးလၢလၢထံလၢမူခိၣ်လၢအဘၢၣ်ဒၣ်တၢ်မနုၤလဲၣ်, လဲၤနုာ်ဆူ နတၢ်န့ၢ်သါ အခီပညီန့ၣ် မူခိၣ်ဘီမုၢ်န့ၣ်. ဘၣ်ဆၣ်ပှၤလၢစုစ့ၣ်တဖၣ်လဲၤနုာ်ဘၣ်လၢတၢ်မနုၤလဲၣ်, တဲဒၣ်ဒ်လဲၣ်, ပကထံၣ်ဘၣ်ဒၣ် အဝဲသ့ၣ်တဖၣ်န့ၣ် လဲၤနုာ်ဘၣ်ဝဲဒၣ်ဆူ တၢ်လီၢ်လၢပမ့ၢ်ကွၢ်တၢ်မနုၤလဲၣ်, ဖဲလၢပကထံၣ်ဘၣ်ဒၣ်ဖဲ မးသဲ 25 အဝဲသ့ၣ်လဲၤနုာ်ဘၣ်ဆူတၢ်မနုၤလဲၣ်, လၢ ကလဲၤနုာ်ဆူတၢ်ဒဲးဘးအထူအယိာ်, အခီပညီန့ၣ် လံာ်စီဆှံပူၤ တၢ်သံ 21 စု အဃိန့ၣ် ပဝဲသ့ၣ်တဖၣ်လံာ်တၢ်လီၣ်ဖျါပူၤစ့ၢ်ကီးပာ်ဖျါဒၣ်မ့ၢ်န့ၣ်, ဖဲပှၤလၢအမံၤကွဲးအသးလၢ ဖဲပကထံၣ်ဒီးတၢ်တ့ၢ်လီၤကွံာ် တၢ်သံဒီးပျုၤပူၤန့ၣ်ဆူနိၣ်မဲာ်အူအပူၤ, ဒီးအဝဲန့ၣ်မ့ၢ်တၢ်သံလၢပှဲၤ 21 စုလၢမ့ၢ်နိၣ်မဲာ်အူလီၤ. အအံၤမ့ၢ်တၢ်တခါလၢ ပဝဲသ့ၣ်တဖၣ်လံာ်စီဆှံတဲဝဲဒၣ်လီၤတံၢ်လီၤဆဲး, လရာ်န့ၣ်အိၣ်ဝဲဒၣ်လီၤ. အိၣ်ဝဲဒၣ်သၢပတီၢ် သၢကလုာ် လၢလံာ်စီဆှံပာ်ဖျါဝဲဒၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါ တနံၤညါအံၤ ပကမ့ၢ်သကိးပှၤလၢအိၣ်ဘၣ်လၢစုထွဲ, အဃိထီဘိခဲအံၤယကၠီၣ်ယသး, ဒီးပကြၢးကၠီၣ်ပသးလီၤ. တၢ်လၢပှၤခရံာ်ဖိအတၢ်မုၢ်လၢ်အဒိၣ်ကတၢၢ်န့ၣ်တၢ်ဖျဲး မူခိၣ်ကလူးတဲဝဲဒၣ်နီၢ်မၤရံ, အပျဲၢ်ဘီၣ်, ဒ်အက့ၤထီၣ်ဝဲအသိးန့ၣ်ဘၣ်မလဲၣ်, ကဟဲက့ၤလီၤဝဲဒ်တမ့ၢ်, အဃိန့ၣ်သုဘၣ်ကၠီၣ်ဃာ်သုသးမလဲၣ်, အက့ၤသုကဘၣ်ကၠီၣ်သုသးတခါ, သုဘၣ်ကၠီၣ်သုသးတၢ်မလဲၣ်, ကစၢ်ခရံာ်မ့ၢ်ဟဲက့ၤန့ၣ်ဘၣ်မလဲၣ်, ပကဘၣ်သ့နှုတ်ဆက်အီၤဒ်လဲၣ်, မ့ၢ်ဧါ, နှုတ်ဆက်, ပကကွၢ်လီၤပသးလၢမၢ်, ဒီးပကနံၤပြုံးပြုံးဖိ, ကစၢ်ခရံာ်မ့ၢ်ဟဲက့ၤဘျီ အိၣ် ကစၢ်ခရံာ်ဧၢ, ယတလးမုၢ်ပိာ်ခွါဧၢ, သရၣ်မုၣ်လၢကမူ နစ့ဃာ်နသးဝံဧါ, စ့ဃာ် ပကဘၣ်စ့ဃာ်ပသး ကစၢ်ခရံာ်ဧၢ, ယခီနၤဖးယံာ်ကလံနၤဧၢ, ယခီပသ့နၤ ယထံၣ်ဘၣ်နၤ ပကလဲၤဃ့ၢ်ဖီၣ်ဟုဧါ, နီၢ်မၤရံဒုးဖီၣ်ဟုအီၤတနုာ်, တဲယတက့ၤထီၣ်ဘၣ်ဒံးဘၣ်မး, မ့ၢ်ပှၤလၢ ပကလဲၤလီၤ ယခီပသ့နၤဖးယံာ်ကလံ, ယကနၣ်ကစၢ်ယွၤ ကစၢ်ခရံာ်ကပီၤပျိၤ ဖိခွါအံၤသးခု, ယဆိကဒ်န့ၣ်စ့ၢ်မး, တၢ်ဟးမ့ၢ်ယၤတၢ်မံၤမံၤမ့ၢ်ယၤလၢအဒံးကျါမး, မ့ၢ်နၤမ့ၢ်ယၤလီၤထဲတၢ်ဂၤ မ့ၢ်ယၤပစးကွၢ်ကစၢ်ခရံာ်မ့ၢ်ဟဲက့ၤ, မ်မ့ၢ်ပလဲၤကးကပၤဘူး နဲကဘူၣ်မး ယဆိကမိၣ် တၢ်ဝဲဟဲက့ၤလၢပဂီၢ်လီၤတမ့ၢ် ပကကၠီၣ်ပသးလံတခါ, ပကကၠီၣ်ပသး တယ့နိဒၣ်က့ၤ, Hello ကစၢ်ခရံာ်, ပမၤလီၤတဲဖိခွါ အဆံးတဖံး, ပကဘၣ်ကတဲာ်ကတီၤဆိပသးလံတခါဟီ, ကစၢ်ခရံာ်မ့ၢ်ဟဲက့ၤလီၤ တဲကစၢ်ခရံာ်က့ၤကစၢ် တုံးန့ၣ်ဒီးမလဲၣ်, တၢ်နကၠီၣ်ဃာ်နသးနကတိၤတၢ်ကဘျး နတကၠီၣ်ဃာ်နသးနကတိၤတၢ်ဘျး, တၢ်အိၣ်ဖှိၣ်သးပှၢ်တဂၤန့ၣ် ပှၤတဲအီၤလဲၤထီၣ်အုၣ်အီၤနသးတဘျီ လဲၤထီၣ်အုၣ်တဘူၣ်ဘၣ် အုၣ်တဘူၣ်ဘၣ်, လၢခံဘျီန့ၣ် ဂုာ်သ့အီၤ, ဂုာ်သ့အီၤတသံဘျီ ကစၢ်ဘျုးဖှိၣ်လီၤန့ၣ် အဝဲအဲၣ်ဒိးအုၣ်သုသးဃ့အုၣ်သး ဝဲတဲမၤဒ်တဂ့ၤ ဘၣ်ကၠီၣ်သး ဘျီတကၠီၣ်, အဘျီကတိၤကတိၤ အဲၣ်ဒိးကတိၤတၢ်မလဲၣ် တၢ်လိၣ်ယဲတယၤနီတဘျီဘျီ တၢ်အိၣ်ဖှိၣ်သးပှၢ်တဲတမ့ၢ်ဘၣ်ဆ့ၣ်နီၤ တၢ်ကတဲစီၤဒၤဝံး တၢ်နတကၠီၣ်နသးအံၤ မၤစီဝါဒံးစံးဝဲ, အဃိယဆိကစၢ်ခရံာ်မ့ၢ်ဟဲက့ၤမး ပကိးဘၣ်ကလိၤဧါ ကၠီၣ်ဃာ်ပသးလံတခါ, တၢ်စီၤဒၤဝံးကကဲထီၣ်စီၤဝါဒံးခဲကဲ, အဃိကၠီၣ်ဃာ်ပသး ကစၢ်ခရံာ် နကိးမးဘၣ်ကဘၣ်န့ၣ် ယစံးစၢ်, ပနီၢ်ကနီၢ်ကနီၢ်ဃိကစၢ်ခရံာ်မ့ၢ်ဟဲက့ၤတဲပှၤကိးခံမျိုးလီၤ, ပှၤကဟီၣ်တမျိုး, ပှၤကသးခုတမျိုး, စီၤပၤလၢကၠီၣ်ဃာ်အသးဒ်ဘၣ်မလဲၣ်, သးခုန့ၣ် ကစၢ်ခရံာ် ယသ့ၣ်နီၣ်ပသ့နၤန့ၣ်, အဃိမၤ Fanny Crosby အဝဲမဲာ်ချံတထံၣ်နီတခီ, မဲာ်ချံတထံၣ်ဘျီ ပှၤသံကွၢ် Fanny နကွဲးပသ့ၣ်တၢ်သး ပဃီကယၤဘျဲၣ်, ဒီးပသးအံၤပသးတၢ်သးထံၣ်ကါ, နမဲာ်ချံမ့ၢ်ထံၣ်တၢ်န့ၣ် နအဲၣ်ဒိးဆၢထံၣ်နဖိမ့ၢ် နအဲၣ်ဒိးဆၢထံၣ်နဝၤမ့ၢ် နအဲၣ်ဒိးဆၢထံၣ်မ့ၢ် ယအဲၣ်ဒိးဆၢထံၣ်ကစၢ်ခရံာ်အဆိကတၢၢ်လီၤ. တၢ်ဒ်န့ၣ်စ့ၢ် တဟဲထီၣ်လၢဆီၣ်တံၢ်သီခရံာ်တၢ်အိၣ်ဖှိၣ်ပူၤဒံးဘၣ်ဟုၣ်, ဝဲတၢ်မိၣ်ထံလီၤ တၢ်မိၣ်အီၣ်ပသ့သး လၢမဲာ်ညါပဆံးတခါန့ၣ် ပှၤမၤအီၣ်ဝဲဒၣ်, တၢ်မိၣ်အီၣ်ဂ့ၤသး ထါလၢတခီပှၤတၢ်အီၣ်, ကၠိဘ့ၣ်စ့တၢ်အီၣ် အန့ၣ်န့ၣ်တနံၤညါအံၤန့ၣ် နအီၣ်ဒၣ်လၢအီၣ်ဒ်ဒ်မ့ၢ်မးန့ၣ်, တနံၤညါအံၤတၢ်လၢပဝဲသ့ၣ်တဖၣ်ဘၣ်ဆၢန့ၢ်သးလီန့ၣ် မ့ၢ်ဒၣ်တၢ်အယၤသး လၢဒ်န့ၣ်စ့ၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤပာ်ပှၤ, ဒီးတၢ်လၢပှၤဘၣ်ဆိၣ်ဂ့ၤကတၢၢ်န့ၣ် မ့ၢ်ဒၣ်နၤဒီးယၤလၢပအိၣ်မူဘၣ်ခ့လီၤ. ပှၤကိးလၢ ကျေးဇူးတော်ကာလ ပှၤလၢအအိၣ်လၢမဲာ်ညါသ့ၣ်တဖၣ်တသ့ၣ်ညါခရံာ်ဘၣ်. တၢ်လၢယွၤအဖိဒီးမၤအိၣ်သၢမျိုး, တမျိုးန့ၣ်မ့ၢ်မူခိၣ်ကလူး, အဝဲသ့ၣ်ကိးကစၢ်ခရံာ်လၢပၢ်တသ့ဘၣ်. အဝဲကိးကစၢ်ခရံာ် အဘၣ်ပၢ်ဧၢသ့. ပှၤခံမျိုးတမျိုး အံၣ်စရ့လးတုၤခံထံၣ်တတုၤလိာ် အံၣ်စရ့လး ကစၢ်ခရံာ်ဒ်မ့ၢ်မ့ၣ်ၡံယၤ, အဝဲသ့ၣ်လၢတမ့ၢ်ကန့ၢ်တၢ်အုၣ်က့ၤခီၣ်က့ၤ, ဝဲပတဘၣ်ဃးတၢ်နီတမံၤတဂီၢ်ဘၣ်မလဲၣ်. ပကိးဘၣ်ကစၢ်ခရံာ်လၢပၢ်ဖဲန့ၣ် ပအၢၣ်လီၤတူၢ်လိာ် ခဲန့ၣ် ပကန့ၢ်သါမုၢ်တၢ်တပျီၢ်ဘၣ်သု. အဃိန့ၣ် တနံၤအံၤပဝဲသ့ၣ်တဖၣ် ဖိသၢမျိုးဒီးမၤဝဲဖိလၢအမ့ၢ်စ့ၢ်, ဒီးမ့ၢ်က့ၤထီၣ်လၢမူခိၣ်, ပှၤဂၤသးအံၤတၢ်သွံၣ်စီဆှံအကျိာ်ဘၣ်သ့, ပှၤသးအံၤကသ့လီၤမတၤလဲၣ်. နၤဒီးယၤလၢခရံာ်ပှ့ၤက့ၤလီၤန့ၣ် ပဝဲပသးအံၤကွၢ်မူခိၣ်ကလူးဒီးကွၢ် သုသးအံၤတၢ်ခါနီၤ ဝဲပသးအံၤမ့ၢ်တသ့အီၤ, န့ၣ်န့ၣ်စ့ၢ်, ဟးကၠီဒ်န့ၣ်စ့ၢ်ဟီ, ဝဲပဟးကၠီပသ့ၣ်တၢ်မုၢ်ကျါလၢတဘၣ်နီၤ. အဃိန့ၣ် အမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. စံး Christ သၢဖျၢၣ်တဖျၢၣ်န့ၣ် မ့ၢ်ဒၣ် R, Redeemer, မ့ၢ်ဝဲဒၣ်ခရံာ်အတၢ်ဟဲလီၤန့ၢ်မူခိၣ်ပဖးလံ ဟဲမၤမလဲၣ်, ဟဲဒီးအုၣ်က့ၤခီၣ်က့ၤ ထုးထီၣ်က့ၤပှၤ လၢတၢ်ဒဲးဘးဆူတၢ်ထီၣ်ထီန့ၣ်လီၤ. For the mud to the top, တၢ်ယူးထီၣ်ပှၤဆူတၢ်ဖီလာ်ဆူတၢ်ဖီခိၣ် လၢအဝဲဒၣ်, အဃိန့ၣ် ပသးကွၢ်စၢ် မးသဲ 1:21 န့ၣ်, ဒီးပနၢ်ဟူတၢ်ထီဘိတဘိယူၢ်ဃီလီၤ. မးသဲ 1:21 န့ၣ်ဒၣ်မလဲၣ် မးသဲ 1:21, ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်မံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်မ့ၢ်ပှၤကညီလဲၣ်. အပှၤဂီၢ်မုၢ်စ့ၢ် ကလၤသုကပာ်လၢသၢ, ပာ်သၢ, ပာ်ခဲလၢာ်ခဲဆ့လီၤ. အဃိန့ၣ် တနံၤညါအံၤ တဘၣ်လီၤဘၣ်စံးကဲၣ်ဆိးတဂ့ၤ. ကစၢ်ယွၤဟဲလၢပှၤကိးကလုာ်ဒဲးအဂီၢ်န့ၣ်လီၤ. တမ့ၢ်ထဲပှၤခရံာ်ဖိအဂီၢ်အဃိန့ၣ် ယဲမ့ၢ်စ့စါမ့ၢ်တၢ်သွံၣ်ဘါကပူၤအံၤကိးဧါ, တၢ်ဘါယိၣ်အိၣ်ဖဲတဖျၢၣ်ဟံးအီၤ, နာ်က့ပကအိၣ်ဖိဃီဒီတဒူၣ်တသ့ၣ်ညါခရံာ်နီတဂၤ, တဘၣ်သံတဲလၢပကလဲၤတၢ်လီၢ်ဂၤ တမံၤလၢ်မးတအိၣ်ဒံးဘၣ်. နခးလီၤ 13 ခးတုၤပှၤဟံၣ်လီၤ ဘၣ်ဆၣ်ပှၤတသ့ၣ်ညါဒံးခရံာ်ဒံးဘၣ်. ဘၣ်လဲၤစးထီၣ်တဲလဲၣ်တံၤတၢ် တနံၤညါအံၤ ကစၢ်ခရံာ်အုၣ်က့ၤခီၣ်က့ၤနၤ, နမတၤဘၣ်နတတဲဘၣ်ဒံးအီၤဒံးဘၣ်မလဲၣ်. တနံၤညါအံၤဒုး မ့ၢ်တၢ်လၢအလိၣ်ဖးဒိၣ်ဒံး. အဃိန့ၣ် တနံၤညါအံၤ Redeemer တၢ်လၢကစၢ်ခရံာ်တအိၣ်ဖျဲၣ်ဒံးအခါန့ၣ် ပှၤကိးဒၣ် BC, BC, before Christ, before Christ. ဘၣ်ဆၣ်စးထီၣ်လၢကစၢ်ခရံာ်အိၣ်ဖျဲၣ်န့ၣ် ခုနှစ်သက္ကရာဇ် ပျီဒၣ် ခရံာ်နှစ်သက္ကရာဇ် AD. အဃိန့ၣ် တနံၤညါပအိၣ်ဘၣ်လၢပှၤကိးခရံာ်အနံၣ်ထီၣ်သီ, ခရံာ်အနံၣ်အိၣ် 2024 လံ. ကစၢ်ယွၤအတၢ်သုးတၢ်ကျဲၤ လၢပဝဲသ့ၣ်တဖၣ်ပဂီၢ် အမ့ၢ်ဒၣ်တၢ်တခါ, နီၢ်ကစၢ်ခရံာ်ဟဲလီၤလၢဟီၣ်ခိၣ်ချၢဒ်ပှၤကညီတဂၤအသိး အဝဲဒိၣ်ထီၣ်လၢတၢ်ဒိကနၣ်အမိၢ်ပၢ်ကလုၢ် ဟဲကဲပှၤကညီနာ်က့ ဒိကနၣ်အမိၢ်ပၢ်ကလုၢ်တခါဒီး ပကွၢ်ပထံၣ်ဒီး လဲၤထီၣ်တၢ်ဘါယွၤကၠိ, လဲၤပိာ်အမိၢ်ပၢ်ခံ, လဲၤလၢတၢ်ဖျီလီၤ. ဒီးတကးဒံးဘၣ် ကစၢ်ခရံာ်န့ၣ် အတၢ်လီၤဆီတခါ မ့ၢ်ကွၢ်ဖဲမၢ်ကူး အဆၢဒိၣ် 1 အဆၢဖိ 30 န့ၣ် မ့ၢ်ဘါယွၤဒီးနၤ လူၤကၣ် 6:12, ကစၢ်ခရံာ် အဝဲဒၣ်ဟဲအိၣ်လၢဟီၣ်ခိၣ်ချၢန့ၣ် ဒ်ပှၤကညီတဂၤအသိး 100% မ့ၢ်ပှၤလၢဒိကနၣ်အမိၢ်ပၢ်ကလုၢ်, မ့ၢ်ပှၤလၢဟးလီၤဒ်သိးပဝဲသ့ၣ်တဖၣ်လီၤ. ဘၣ်ဆၣ် အတၢ်လီၤဆီတခါဒီး အဝဲရ့လိာ်အသးဒီးကစၢ်ယွၤထီဘိလီၤ. အဂ့ၢ်ဒ်လဲၣ်, အဝဲဒၣ်ဟဲဝဲဒၣ် လၢကအုၣ်က့ၤခီၣ်က့ၤပှၤ ဒီးအဝဲဒၣ် တၢ်လီၤဆီဒ်မ့ၢ်ဒၣ် မ့ၢ်ဝဲဒၣ်မ့ၡံယၤန့ၣ်လီၤ. မ့ၢ်ကွၢ်ဖဲယိၤဟၣ်အဆၢဒိၣ် 1 န့ၣ် စီၤအၤဒြ့ လဲၤကိးဒၣ်အဝဲၢ်ခွါစီၤပ့းတရူး တဲဒၣ် လဲၤအိၣ်ဒီးကစၢ်ခရံာ် အနၣ်ရံၣ် 10 ဃၣ်ဃၣ်ဘျီန့ၣ် သ့ၣ်ညါဝဲဒၣ်လၢခရံာ် လၢစီၤယိၤဟၣ်တဲဝဲန့ၣ် မ့ၢ်ဒၣ်မ့ၡံယၤ လၢအဝဲသ့ၣ်အမိၢ်ပၢ်တဲအီၤန့ၣ်လီၤ. အဃိပထံၣ်ဘၣ်ပိာ်မုၣ်လၢထံပူၤကပၤတဂၤစ့ၢ်ကီး ကတိၤကတိၤဒၣ်ဒီးကစၢ်ခရံာ်န့ၣ် အစှၤကဆိကမိၣ်ဒီးပှၤယူဒၤဖိ လၢခံထံၣ်လၢဝံတဂၤ, လၢခံလီၤသ့ၣ်ညါလၢတၢ်မနုၤလဲၣ်, မ့ၣ်ၡံအၤ. အဃိန့ၣ် တနံၤအံၤကစၢ်ခရံာ် အဝဲဒၣ်ဟဲလီၤလၢဟီၣ်ခိၣ်ချၢ ဒီးတၢ်လၢအဝဲတဲဝဲခဲလၢာ်န့ၣ် ဘၣ်ဃးဒၣ်ဒီးယွၤအတၢ်အဲၣ်, ဒီးအဝဲဒၣ်အတၢ်ဟဲဒီးတူၢ်တၢ်ခဲလၢာ်အံၤန့ၣ် ဟဲရ့ဒီးပှၤခဲလၢာ်, ပှၤအဖှီၣ်ဒီးရ့ဝဲ, ပှၤအတၢ်ဒဲးဘးအိၣ်ဒီးရ့ဝဲ, အတၢ်ဟဲအဂံၢ်ထံးန့ၣ်မ့ၢ်တၢ်မနုၤလဲၣ်, ဒ်သိးကဟဲဃုက့ၤဝဲဒၣ် သိလၢအလီၤမၢ်, ပှၤအတၢ်ဒဲးဘးအဒိၣ်ကတၢၢ်လၢအမ့ၢ်ယၤ လၢအဝဲကမၤန့ၢ်က့ၤယၤလီၤ. အဃိန့ၣ် ခရံာ်အိၣ်ဖျဲၣ်, ပှၤဒုးအိၣ်ဖျဲၣ်မ်ခရံာ်န့ၣ်, ဘၣ်ဆၣ်မ့ၢ်ခရံာ်မၤန့ၢ်နၤကစီဒီး မနၤကယဖးပာ်လံတုၤဆံတနၣ်ရံၣ်တခီ ဘျီသရၣ်မုၣ်ဆဲးလီၤဖိ သရၣ် နကါချုးဧါ, ချုး, မနၤဃီဒ်ကါချုးဒီး မ်တၢ်ကိးလၢပှၤညီမံစီ ကိးလၢန့ၣ်တဂၤတန့ၢ်, ကိးလံတဂၤတန့ၢ်, အဘၣ်မလဲၣ်, တဲအသွံၣ်ဃီၣ်, အံၤတဲအသွံၣ်ဃီၣ်ဒ်တၢ်ကါဒ်, ယကလဲၤ, တၢ်ကါ, ဒီးလၢကိးညါ တၢ်နမ့ၢ်မီလိနသးကါခံသ့ၣ်ညါ မီလၢမုၢ်နၤခီ, ထွံၣ်တဒုဒီးတအိၣ်လၢကျဲမုၢ်ခိၣ်, နလဲၤပသ့လၢကျဲန့ၣ် တၢ်ကါရှဲပသ့အီၤ, တၢ် 12 နၣ်ရံၣ်အဘျီဒ်မတၤမၤတအိၣ်လၢကျဲမုၢ်ခိၣ်, အီ တနံၤညါအံၤ, ပဝဲသ့ၣ်တဖၣ် ကစၢ်ခရံာ် အဝဲဒၣ်ဟဲလီၤဝဲ တကွၢ်တၢ်ဆၢကတီၢ်, လီၤလီၤမ့ၢ်မၤန့ၢ်နၤန့ၣ်, မုၢ်နၤခီ 12 နၣ်ရံၣ် 3 နၣ်ရံၣ် 2 နၣ်ရံၣ်ဘၣ်မလဲၣ်, နကိးဒီးကစၢ်ခရံာ်မၤတချုးအိၣ်ဧါ, ကစၢ်ခရံာ်မၤတချုးအိၣ်ဧါ, ဟဲယမၤတချုးဘၣ်နီၤ နကိးပသ့ယၤလၢဒ်န့ၣ်ဆ့ ယအ့ပျဲၢ်ပသ့အီၤ ကစၢ်ခရံာ်အိၣ်ဧါ အဝဲဟဲလၢနဂီၢ်, ဘၣ်ဆၣ်တနံၤဝဲန့ၣ် ပတအိၣ်မူလၢကစၢ်ယွၤအဂီၢ်နီတစဲးဖိ, ယမံတလၢမံဒံးဘၣ် ခီယတလဲၤမၤဒံးယွၤဘၣ်, ယစံးစ့ၢ်ကီး, ပဝဲသ့ၣ်တဖၣ်ကစၢ်ခရံာ်တဲသးဟဲဃုက့ၤပှၤဃါမ့ၢ်စဲဃဲ, အချုးလၢပဂီၢ်န့ၣ် ကိးဆၢဒီးနဘါထုကဖၣ်တယ့နိဒီးကနၣ်ဝဲ ခံယ့နိဒီးကနၣ်ဝဲ, မ်နဘါထုကဖၣ်လဲၤတလဲၤလၢအမဲရကၤ တၢ်အမဲရကၤခါန့ၣ် လဲၤတုၤတနွံခံနွံ နမဲာ်ချံကိးအူမး, မုၢ်ဆါခီဒီးမုၢ်နၤခီဘျီဘျီ, လဲၤသးဝံၣ်ဒီးန့ၣ်က့ၤ နမဲာ်ချံဂီၤတူာ်, နမဲာ်ချံဂီၤတူာ်ကးဝါဂၤလၢမဲာ်ချံဂီၤတူာ်လီၤ. ယကစၢ်ထံၣ်နၤသးခုကွဲအီၣ်နၤ မ့ၢ်မုၢ်နၤခီ 12 နၣ်ရံၣ်, ဒီးမုၢ်နၤခီ 12 နၣ်ရံၣ်ဒ်နအီၣ်မ့ၤန့ၢ်မီၢ်န့ၣ် ဘၣ်ဆၣ်ပြဿနာတဲကဲဘါယွၤမံမၤက့ၤ, နအီၣ်မ့ၤဝံၤ 12 နၣ်ရံၣ်ဘျီဒီး နဘါယွၤဒ်ဒၣ် ပှၤလၢအတဘါဘၣ်ယွၤဒ်ပြဿနာဘၣ်အိၣ်, ပှၤလၢနဘၣ်ဘါယွၤဘျီဂၤ နတၢ်သး control lose အီၤ နဘၣ်စိာ်ဃာ်နဘ့ၣ်, မတၤမးတဘၣ်စိာ်န့ၣ် နကဘၣ်စိာ်နဘ့ၣ် ဘၣ်ဘါယွၤကစၢ်ယွၤဧၢ မၤစၢၤဒ်သိးသုတမံလၢနသးတဘၣ် ဘါထုကဖၣ်လံဒီးနဘၣ်ဘါထုကဖၣ်ဒီးမ့ၢ်စဲဃဲ, ဘါထုကဖၣ်ယွၤမၤအမ့ၢ်ဝံၤဒီး ယၤဒီးဟံးကစၢ်ခံဂၤဝဲဂၤလၢ အခိၣ်သးဃံလီၤဘျးကွၢ်ဒဲးလီၤ. ဘၣ်ဆၣ်ကစၢ်ယွၤတကနၣ် ဖးဖီမုၢ်တၢ်ထုကဖၣ်ကစၢ်ယွၤတကနၣ်, ကနၣ်အဝဲဟဲကိးဟဲလၢပဂီၢ်လီၤ. အဃိကစၢ်ယွၤန့ၣ် ပမ့ၢ်တဲ မ့ၢ်ကစၢ်ယွၤဒီဂၤနာ်က့ အဝဲအိၣ်, အဝဲဒၣ် အဲၣ်ဒိးမၤစၢၤလီၤပဝဲလီၤ. အချုးလၢပဝဲသ့ၣ်တဖၣ်ပဂီၢ်, လၢအဝဲဒၣ်အတၢ်ဟဲကိးဝဲမ့ၢ်ဒၣ်လၢ အစံးတၢ်ဘၣ်တ့သ့ၣ်တဖၣ်အံၤကထူၣ်ဖျဲးထီၣ်က့ၤလီၤ. အဃိန့ၣ်ပိာ်မုၣ် လၢမၤကမၣ်တၢ်, ပထံၣ်ဘၣ်ပှၤသးကကွံာ်အီၤလၢလၢ ဘျီတဲဝဲဒၣ်, သုကျါန့ၣ် ပှၤလၢမ့ၢ်ဆိကမိၣ်လီၤသးလၢအတၢ်ဒဲးဘးဒိၣ်ဘၣ်ကွံာ်, ဆိပထံၣ်မးလၢကစၢ်ခရံာ်တၢ်မနုၤလဲၣ်, ပှၤလၢပှၤကကွံာ်သံအီၤလီၤ. အဝဲဒၣ်လဲၤဒီးအုၣ်က့ၤခီၣ်က့ၤဝဲ, ပှၤဒ်သိးစီၤစးဃဲၤ, ပှၤပာ်လၢပဲာ်စယ့, ကမစၢ်ယကလဲၤ, ယဆိကမိၣ် ကစၢ်ခရံာ်မ့ၢ်အိၣ်ဒံးခဲအံၤန့ၣ် သုကနၣ် ပဟံၣ်အီၤတဟဲဝဲ ဒီးသုမၤသ့ၣ်ခရံာ်ဖိယိၤဒီလၣ်ကစၢ်ခရံာ်တဟဲလၢသုယၤ, ဘၣ်မနုၤအဃိ ဘၣ်မနုၤအဃိတဟဲလဲၣ်, အလီၢ်တအိၣ်ဒံးဧါ, အလၤကဟဲလီၤ, ယဲယစံးစၢ်ယဟံၣ် တၢ်မနုၤမးမ့ၢ်တအိၣ်နာ်က့ ကစၢ်ယွၤဒီးလီၤ မ့ၢ်ဒီးတၢ်ကပီၤဒီးညါထံဟဲလီၤ. ကစၢ်ခရံာ်မး နီၢ်မၤရံဒီးနီၢ်မၤသးညံလီၤလီၤသးတၢ်ဂ့ၢ်တခါလီၤ. ကစၢ်ခရံာ်ဧၢ နသးတဲအီၤနီၢ်မၤရံတဂၤမ့ၢ် ယဘၣ်မၤလီၤတၢ်တဂၤ ဟဲနီၢ်မၤသးနၤမ့ၢ်မၤကလးမၤကလးတၢ်တဘၣ်မၤဒံးတဂ့ၤ ကသူမံတအိၣ်နၤဘၣ်မနုၤလဲၣ်, ယတမ့ၢ်ယသးအီၣ်ကသူဘၣ် ယသးဟဲလၢ သုကနၣ်ယကလုၢ်တမ့ၢ်. ဆိဒီးန့ၣ် သရၣ်မူလဲၣ်တဲဝဲဒၣ်သးလဲၤလၢဖး မီၣ်လမ့ၢ်အခါန့ၣ် မုၣ်ကမဲရၤတူၢ်လိာ်သးလၢဟံၣ်န့ၣ် ပာ်လီၤသးတနံၤတကးသံဖိသၢဖျၢၣ်, ဂီၤခီသးအီၣ်တဖျၢၣ်, ထးပာ်လီၤမုၢ်ဆါခီသၢဖျၢၣ် သးအီၣ်တဖျၢၣ် သးအိၣ်ပယီၤပသ့. အဃိန့ၣ် တနံၤအံၤပဝဲသ့ၣ်တဖၣ် ပကွၢ် materialism ပဝဲန့ၣ် တၢ်မိၣ်ပာ်ပသးကစၢ်ခရံာ် မ့ၢ်သ့တၢ်မိၣ်မၤပသးန့ၣ် YouTube အီၤ Wi-Fi ခဲလၢာ်ခဲဆ့ မ့ၢ်စိာ်မး ကစၢ်ခရံာ်တၢ်ဒုးန့ၣ် အစ့တဝံၣ်စၢ် အစ့ဝံၣ်စၢ်လၢန connection ဂ့ၤဒီး ထဲလဲၣ်လီၤ. အဃိန့ၣ် တ နံၤညါပှၤသ့ၣ်တဖၣ်န့ၣ် သုပာ်သး ပှၤမံသးဘါယံၤဖိဃီဖိတၢ်မၤ ပှၤကတိၤပသ့ တိၤကတိၤကတိၤကတိၤတၢ် မ့ၢ်ဒၣ်ပကဘါယွၤ ဘါယွၤဝံၤလီၤ ပနၢ်ဘၣ်တကတိၤတၢ် ပှၤက့ၤမံခီ အအံၤမ့ၢ်သုဟံၣ်ဒ့ၣ်တၢ် ယိပဟံၣ်ဒ်န့ၣ်လီၤ. မ့ၢ်တၢ်သးဘါယွၤန့ၣ် ကတိၤအံၤ ကတိၤပသ့တၢ်မနုၤ ကတိၤကတိၤ ကဲဘါယွၤဝံၤလီၤ ကတိၤမး က့ၤမံခဲလၢာ်ခဲဆ့လီၤ. အဃိန့ၣ် အအံၤမ့ၢ်တၢ်တခါ လၢနတၢ်သးစၢၢ်ဆၢကစၢ်ယွၤအိၣ်ထဲလဲၣ်လီၤ. အဃိန့ၣ် မ့ၢ်တၢ်တခါလၢ အဝဲဒၣ် redeemer အဝဲဒၣ်ဟဲအုၣ်က့ၤခီၣ်က့ၤ အဃိန့ၣ်တနံၤအံၤန့ၣ် ပှၤလၢတကြၢးတဘၣ်ဒီးယွၤအတၢ်အုၣ်က့ၤခီၣ်က့ၤအိၣ်ဧါ ဟါ, ဘၣ်တဲဒ်လီၤ, အိၣ်ဧါ, တအိၣ်နီတဂၤ, ပှၤလၢအတကြၢးတဘၣ်ဒီးကစၢ်ယွၤ ပှၤလၢကစၢ်ယွၤဘီတသ့အိၣ်ဧါ, တအိၣ်, မ့ၢ်စံးဒ်န့ၣ် ကစၢ်ယွၤတမၤအၢၣ်လီၤလီၤတံၢ်လီၤဆဲး အိၣ်လၢတဂၤလီၤ. အန့ၣ်တဂၤသမၢယၤအဃိဘၣ်မလဲၣ်, အဝဲဒ်တသ့ၣ်ညါလၢၤဘၣ်, မ့ၢ်ပှၤဂၤဒ်ဘၣ်မလဲၣ်, ကန့ၢ်တၢ်အုၣ်က့ၤခီၣ်က့ၤခဲလၢာ်ခဲဆ့လီၤ. အဃိအအံၤမ့ၢ်ဝဲဒၣ် ကစၢ်အတၢ်ဟဲ ကဲလွံၢ်ဖျၢၣ်တဖျၢၣ်လၢမ့ၢ် Christ are မ့ၢ်ဒၣ် innocent, တၢ်လၢ innocent အခီပညီန့ၣ် ကစၢ်ယွၤန့ၣ် အဝဲဒၣ်နပာ်ဒ့ၣ်ပာ်ကမၣ်အီၤအကွဲးအလီၢ်တအိၣ်နီတခါ, နာ်က့ဝဲဒ်ပပာ်ဒ့ၣ်ပာ်ကမၣ်အီၤဘၣ်လီၤ ကမၢကမၣ်ထီၣ်နီၤ, စီၤပၤလီၤ ပာ်ဒ့ၣ်ပာ်ကမၣ်အီၤ ဃုဝဲအတၢ်ဒဲးဘး အတၢ်ကမၣ်တဘၣ်ဘၣ်. တၢ်လၢကစၢ်ခရံာ်န့ၣ် ပှၤဖီၣ်အီၤန့ၣ် မးသဲ 26 အဆၢဖိ 59 န့ၣ်, ပှၤဖီၣ်အီၤန့ၣ် ပှၤဖီၣ်လၢတၢ်ဂ့ၢ်မလဲၣ်န့ၣ် နသးကွၢ်, 26:59 န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်, ပှၤလုၢ်တၢ်အဒိၣ်တဖၣ်ဒီးပှၤသးပှၢ်အတၢ်အိၣ်ဖှိၣ်ခဲလၢာ်ဃုတၢ်အုၣ်သး, ကဘျံးကဘျၣ်ထီဒါယ့ၣ်ၡူးဒ်သိးကမၤသံလီၤ. ဃုဝဲအတၢ်ကမၣ်ဘၣ် တဘၣ်ဘၣ်ဘၣ်ဃုဝဲကလံၤကမၣ်, ကလံၤကစ့း, အဃုဝဲဒၣ်, အသံကွၢ်ဝဲဒၣ်, လၢခံသုကွၢ်နမ့ၢ်ယွၤဖိဧါ, ကစၢ်ခရံာ်တဲဒၣ်မ့ၢ် နတဲမီၢ်န့ၣ်, အအံၤအဃိ အအံၤအဃိ နထံၣ်ဧါ, အဃိနဃုပှၤကညီအတၢ်ကမၣ်ခါဒုးတလိၣ်နထီၣ်ကၠိဘၣ်, နဃုသ့ဒၣ် နဃုပှၤဂၤအတၢ်ကမၣ် ပြဿနာ နလဲၤဃုလၢမတၤတၢ်ကမၣ်လဲၣ်, ကစၢ်ယွၤအတၢ်ကမၣ်ဃုဝဲတဘၣ် ကဲပသးကွၢ်စး မးသဲ 27 အဆၢဖိ 24 န့ၣ်, မးသဲ 27 အဆၢဖိ 24, တဲဝဲဒၣ်ဒ်လဲၣ်, တုၤစီၤပံလးထံၣ်ဘၣ်, အကတိၤတၢ်တဂီၢ်တသီၣ်ဘၣ်, အခိၣ်တလိၣ်, တၢ်တၢထီၣ်တၢလီၤကဲထီၣ်ဝဲန့ၣ်ဒီး, ဟံးန့ၢ်ထံ, စီၤပံလးန့ၣ်တမ့ၢ်ခရံာ်ဖိဘၣ်နီၤ, တမ့ၢ်ပှၤစူၢ်က့ၤနာ်က့ၤခရံာ်ဘၣ်. အဝဲဒၣ်ဟံးန့ၢ်ထံလီၤဘၣ်မလဲၣ်, သ့ကွံာ်အစုလၢပှၤဂီၢ်မုၢ်မဲာ်ညါဒီးစံးဝဲဒၣ် ယဲဒၣ်ယပူၤဖျဲးလီၤ. ပှၤတခီဘီမုၢ်ဒီးသ့ၣ်ညါဒံး ခရံာ်န့ၣ်အတၢ်ကမၣ်ဒိၣ် ဘၣ်မနုၤအဃိ အမါန့ၣ်မံမီၢ်ဝဲဒၣ် ဟ့ၣ် တဘၣ်လဲၤမၤကမၣ် ပှၤတီပှၤလိၤတဂၤအံၤလၢ နတၢ်စံၣ်ညီၣ်သံအီၤတဂ့ၤ. အဝဲဒၣ်ဃုထူၣ်ဖျဲးဝဲဒၣ်တဟီ, ဘၣ်ဆၣ်ပထံၣ်ဘၣ်လၢ ကစၢ်ခရံာ်န့ၣ် စီၤပၤတၢ်လဲၤဃုတၢ်ကမၣ်ဘၣ် ပှၤအတၢ်ကမၣ်မၤတအိၣ်န့ၣ် မၤတမၤကမၣ်တၢ်န့ၣ်, ခဲမကွၢ်လၢလံာ်စီဆှံသီတတီၤ, အဝဲတၢ်ကမၣ်တအိၣ်ဒီးအပျ့ၤန့ၣ် လူၤကၣ် 23 အဆၢဖိ 12, ကွၢ်လၢလူၤကၣ် 23 အဆၢဖိ 12, တဲဝဲဒၣ်ဒ်လဲၣ်, လူၤကၣ် 23 အဆၢဖိ 12, တဲဝဲဒၣ်ဒ်လဲၣ် ဒီးမုၢ်တနံၤန့ၣ်, တၢ်လၢစီၤပံလးဒီးစီၤဟ့ရိာ်န့ၣ် တတဲနီတဘျီ, တတဲနီတဘျီ, စီၤပံလးဒီးစီၤဟ့ရိာ်တတဲအီၤအရေးတကြီး အဝဲတမ့ၢ်ပှၤခရံာ်ဖိ, ပဝဲပတဲလီၤပသးကစီဒီး ပတမ့ၢ်အီၤစီၤပၤ ပတဲလီၤပသး, တဲ, တၢ်မၤတမ့ၢ်စီၤပံလးဒီးစီၤဟ့ရိာ်ဒီးနီၤ, ပကတဲမီၢ်, ဘၣ်တဲ, မ့ၢ်တတဲနာ်က့ခံတဲ အဂ့ၢ်ဒ်လဲၣ် ကစၢ်ခရံာ်နုာ်အံၤမး ပကထံၣ်ဘၣ်လဲၣ်, စီၤပံလးဒီးစီၤဟ့ရိာ်ဘၣ်လိာ်က့ၤအသးလၢအဂ့ၢ်ဒ်အံၤ လၢထံၣ်လၢမူခိၣ်န့ၣ် ထီဒါလိာ်သး ဖဲကစၢ်ခရံာ်လဲၤထံၣ်လၢမတၤအိၣ်လဲၣ် စီၤပံလးအိၣ်လၢလၢ်, အဝဲပှၤကၤလံၤလါဖိ, လဲၤတုၤစီၤပံလးအိၣ်, ပှၤလဲၤတုၤလၢစီၤဟ့ရိာ်, ကစၢ်ခရံာ်လဲၤတုၤလၢပှၤခံဂၤအိၣ်လီၤ ပှၤခံဂၤဘၣ်မလဲၣ် အဲဘၣ်လိာ်ဘၣ်စးနၤ အဃိတၢ်လၢ Prince of Peace တၢ်ဃူတၢ်ဖိး ကစၢ်လဲၤတၢ်အလီၢ်န့ၣ် တၢ်ဃူတၢ်ဖိးလီၤ. ဘၣ်ဆၣ်ပဝဲသ့ၣ်တဖၣ်မး တၢ်ဃူတၢ်ဖိးတဂၤလၢပမၤန့ၢ်အ Christmas ဒံး, ဘၣ်ဆၣ် မၤတၢ်ဃူတၢ်ဖိး Christmas လီၤလီၤဖးလၢဂၤတမံၤလၢၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါလၢ ကစၢ်ခရံာ် အဝဲဒၣ်မ့ၢ်ပှၤလၢအဒုးဃူဒုးဖိး ဒီးအဝဲအတၢ်မၤဃူမၤဖိးခါယကဲကတၢၢ်လီၤ. အဝဲတမၤဃူမၤဖိးလၢနီၢ်ခိ, မၤဃူမၤဖိးလၢနီၢ်သးလီၤ. မုၢ်ဂၤပကဲထီၣ်လၢယိၤဟၣ် 17 အဆၢဖိ 11 န့ၣ်, ယိၤဟၣ် 17 အဆၢဖိ 11, တဲဝဲဒၣ်ဒ်လဲၣ်, ကစၢ်ခရံာ်တၢ်ထုကဖၣ်န့ၣ်အိၣ်, ကစၢ်ခရံာ်ဘၣ်မၤလီၤထဲအိၣ်လၢမူခိၣ်ဘၣ်တခါလီၤ, ဘၣ်ဆၣ်ကစၢ်ခရံာ်တဘါထုကဖၣ်ထဲအိၣ်လၢမူခိၣ်ဘၣ်တခါဘၣ်. 17 အဆၢဖိ 11 န့ၣ်တဲလဲၣ် ယတအိၣ်လၢဘၣ်လၢဟီၣ်ခိၣ်အချၢဘၣ်. မ့မ့ၢ်အဝဲသ့ၣ်တဖၣ်အံၤ အိၣ်ဝဲလၢဟီၣ်ခိၣ်အချၢ, ဒီးယဲဒၣ်အံၤ ယက့ၤထီၣ်ဆူနအိၣ်လီၤ. ပၢ်စီဆှံဧၢ, ပှၤလၢနဟ့ၣ်လီၤယၤတဖၣ်န့ၣ်, ဒ်သိးအကကဲထီၣ်တၢ်တမံၤဃီ ဒီးမတၤလဲၣ်, ဒီးမတၤလဲၣ်, ဒီးယွၤတမ့ၢ် ပှၤဒီးယွၤကကဲထီၣ်တၢ်မနုၤလဲၣ်, တမံၤဃီ, နကိၢ်တဲဂၤတမံၤဃီလံ, ဘျီဒီးတၢ်မနုၤလဲၣ်, ဒီးယၤအသိးဃုာ်ဒီးမတၤလဲၣ်, ခရံာ်, အဃိဒီးယွၤ, ခရံာ်, ဒီးမတၤလဲၣ်, ပဝဲသ့ၣ်တဖၣ်အံၤ, ဒ်သိးပကမ့ၢ်တၢ်တမံၤဃီန့ၣ် ကစၢ်ခရံာ်ဘါထုကဖၣ်ဒ်လဲၣ်, အံးက့ၤကွၢ်က့ၤအီၤလၢနမံၤအပူၤတက့ၢ်. တနံၤညါအံၤ လၢယ့ၣ်ၡူးအမံၤ, တၢ်ဃူတၢ်ဖိးကဆီလီၤအသး လၢယွၤ, လၢခရံာ်, ဒီးလၢနပူၤန့ၣ်လီၤ. အအံၤကစၢ်ခရံာ်တၢ်ထုကဖၣ်န့ၣ် လၢပှဲၤဧါ, လၢပှဲၤ, လၢပှဲၤ, ကဘၣ်လၢဝဲပှဲၤဝဲဒၣ်န့ၣ်လီၤ. ဒီးမုၢ်ကယတနၢ်ဟူပှၤမၤအမံၤနီတဂၤ, မ့ၢ်လၢပှၤကမၤအမံၤသ့, လၢပှဲၤအမံၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်ကစၢ်ခရံာ် အဝဲဒၣ်လၢပှဲၤမၤတကး, အဝဲမ့ၢ်ပှၤလၢအတၢ်ကမၣ်တအိၣ်ဘၣ်အသိးန့ၣ် အဝဲဒၣ်ယူာ်ထီၣ်ပှၤတုၤဒၣ်လဲာ် ပဝဲသ့ၣ်တဖၣ်စ့ၢ်ကီးတၢ်မနုၤလဲၣ်, ပသုတမ့ၢ်ပှၤလၢ တၢ်ပာ်ဒ့ၣ်ပာ်ကမၣ်အီၤ အလီၢ်တအိၣ်တဂ့ၤန့ၣ်လီၤ. Christ လီၢ်ခံတၢ်ကတိၤတဖျၢၣ်န့ၣ်မ့ၢ်ဒၣ် S, မ့ၢ်ဒၣ် salvation, salvation, တၢ်အုၣ်က့ၤခီၣ်က့ၤန့ၣ်လီၤ. တၢ်အုၣ်က့ၤခီၣ်က့ၤ, တၢ်လၢတၢ်အုၣ်က့ၤခီၣ်က့ၤန့ၣ် ပှၤကညီဟ့ၣ်နၤတသ့ဘၣ်. ကသံၣ်သရၣ်ဟ့ၣ်နၤတသ့, နမိၢ်နပၢ်ဟ့ၣ်နၤတန့ၢ်, ပဒိၣ်ပပှၢ်ဟ့ၣ်နၤတန့ၢ်, နတၢ်အဲၣ်တီဟ့ၣ်နၤတသ့, တၢ်ဟ့ၣ်နၤသ့အိၣ်ဒၣ်တၢ်မနုၤလဲၣ်, ခရံာ်ထဲတဂၤလီၤ. အဃိဟီၣ်ခိၣ်ချၢန့ၣ် ကစၢ်အိၣ်အါဂၤ, အိၣ်အါဂၤလီၤ. အိၣ်အါဂၤ, ဘၣ်ဆၣ်ပှၤလၢဟ့ၣ်နၤတၢ်အုၣ်က့ၤခီၣ်က့ၤသ့အိၣ်ပှဲၤဂၤလဲၣ်, တဂၤဖိလီၤ. ရှါရှါပၢ်ပၢ်အိၣ်ဒၣ်ပှဲၤဂၤလဲၣ်, တဂၤလီၤ. အအံၤတၢ်မၤမၤမနုၤလဲၣ်, ပတမိၣ်နာ်က့ၤပသးဒံးဘၣ်. အဃိန့ၣ် ကဲ, ရိမ့ၤ 14, ရိမ့ၤ 14 အဆၢဖိ, ရိမ့ၤ 14 အဆၢဖိ 10 တုၤလၢ 11 န့ၣ် ကဲတဲဝဲဒၣ်ဒ်လဲၣ်, လၢပဝဲသ့ၣ်တဖၣ်ယွၤအတၢ်အၢၣ်လီၤအီလီၤကစၢ်အကလုၢ်ကထါတဲဝဲဒၣ်ဒ်လဲၣ်. ဒီးနဲဒၣ်အံၤ, နစံၣ်ညီၣ် ဒီးဖးမး, နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနမၤတရီတပါနဒီပုၢ်ဝဲၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်လီၤ. တဘၣ်စံၣ်ညီၣ်ပှၤတဂ့ၤဒဲး. မုၢ်တနံၤနၤလၢနစံၣ်ညီၣ်တၢ်န့ၣ် ဘၣ်က့ၤဆၢထၢၣ်မတၤအမဲာ်ညါလဲၣ်. ဆိဒီးမုၢ်တနံၤ ပဝဲသ့ၣ်တဖၣ်မတၤကစံၣ်ညီၣ်တၢ်လဲၣ်. ပမ့ၢ်မၤန့ၢ်ခရံာ်အ recommend မး ဝံၤလံ. မ့ၢ်ဧါ, ပဘၣ်က့ၤဆၢထၢၣ်လၢမတၤအမဲာ်ညါလဲၣ်. ခရံာ်အဃိန့ၣ် ပှၤလၢအဖျီသးပှၤတဲအီၤ, တၢ်တရီအိၣ်ဧါ, တအိၣ်ဘၣ်, ဘျီသရၣ်တဲလဲၣ်. သုဝဲနီၢ်ဒီမါဝၤခံဂၤ, မုၢ်တနံၤန့ၣ်ဘၣ်မနုၤလဲၣ်. သုကဘၣ်က့ၤစံးဆၢတၢ်လၢမတၤအမဲာ်, နီၢ်ဒီမါဝၤနာ်က့ဘၣ်မနုၤလဲၣ်. ကဘၣ်က့ၤစံးဆၢတၢ်လၢကစၢ်ယွၤအမဲာ်ညါလီၤ. အဃိန့ၣ် လၢသုဘၢၣ်စၢၤန့ၣ် တၢ်လၢတကြၢးဒီးတၢ်တ့တၢ်ဖျီအိၣ်ဧါ, မ့ၢ်တဲတအိၣ်ဘၣ်မးဘၣ်မနုၤလဲၣ်. ပှၤဖျီန့ၣ်လီၤ. အဃိန့ၣ် ပှၤကိးဂၤဒဲး ကဘၣ်က့ၤဂဲၤဆၢထၢၣ်လၢခရံာ်မ့ၢ်တူၢ်လိာ်, ခရံာ်မ့ၢ်တဲဝဲဒၣ် အအံၤတဂၤဒ်န့ၣ်လံ, ဘၣ်ပဝဲသ့ၣ်တဖၣ်ဘၣ်မနုၤလဲၣ်. ဘၣ်လဲၣ်, ပလဲၤနုာ်လၢမူခိၣ်ဘီမုၢ်န့ၣ်, အဃိန့ၣ် တယဲမူခိၣ်ဘီမုၢ်န့ၣ် ပကလိၣ်မတၤအထောက်ခံစာလဲၣ်. ကစၢ်ခရံာ်အထောက်ခံစာ, တနံၤအံၤ ရပ်ကွက်ထောက်ခံစာ အရေးကြီးစေ, မၤစၢ်အရေးကြီးန့ၣ် ရပ်ကွက်ထောက်ခံစာန့ၣ်တၢ်မနုၤလဲၣ်. ခရံာ်မ့ၢ်တူၢ်လိာ်နၤမး, 11 တဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ကွဲးအသး, ကစၢ်စံးဝဲဒၣ်, ယမူယဲၢ်, ဒီးကယဲၢ်ပှၤကချံးလီၤအခီၣ်လ့ၢ်ခိၣ်, က့ၤတၢ်မၤနဘၣ်က့ၤဆၢထၢၣ်မ့ၢ်ဒုးချံးလီၤခီၣ်လဲၣ်. စ့ဃာ်သး စ့ဃာ်သး, တဘျီဘျီပှၤဘၣ်ဘၣ်ယၤချံချံခီၣ်ခီၣ်သံၣ်ပသ့ၣ်ဂဲၤဆၢထၢၣ်တန့ၢ်လၢၤဒီး, အဃိမ့ၢ်ကဲပှၤအိၣ်လၢအဂၤလၢအကသ့ၣ်ဆံးမး, ဘၣ်ချံးလီၤခီၣ်ထဲလဲၣ်ဒ်တဲတဘၣ်. မၤက့ၤပှၤခဲလၢာ်န့ၣ် ပှၤကညီပာ်ပှၤ ပှၤခရံာ်ဖိပာ်ပှၤ ပှၤတခရံာ်ဖိပာ်ပှၤ ကလၤဝါပာ်ပှၤနီၤ, ဖံတဲဝဲလဲၣ်, ပှၤခဲလၢာ်ကချံးလီၤအခီၣ်လ့ၢ်ခိၣ်လၢယမဲာ်ညါ, ဒီးကယဲၢ်ပှၤအပျ့ၤ ကအၢၣ်လီၤအီလီၤ ယွၤကိးဂၤဒဲးလီၤ. ကစၢ်ခရံာ်မ့ၢ်ယွၤလီၤန့ၣ် ပှၤကိးဂၤဒဲးဘၣ်မလဲၣ် ကဘၣ်အၢၣ်လီၤ, ကဘၣ်အၢၣ်လီၤဝဲဒၣ်. အဝဲပအၢၣ်လီၤစံးပသးဝံၤလံတမ့ၢ် လၢပဘျၢထံခါန့ၣ် ဝံၤလံ. အဃိန့ၣ် ပဝဲသ့ၣ်တဖၣ်အံၤ ကစၢ်ဘၣ် recommend ပဝဲသ့ၣ်တဖၣ်မး ပကန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် တနံၤညါအံၤ မတၤပှဲၤကစံၣ်ညီၣ်ပှၤလဲၣ်. ဒီးပသိၣ်လိခံလီၤမး, မတၤကစံၣ်ညီၣ်ပှၤလဲၣ်. မတၤကပာ်တီပာ်လိၤပှၤလဲၣ်. အရေးကြီးစ့ၢ်ကီး, ရိမ့ၤအဆၢဖးဒိၣ် 3 အဆၢဖိ 25, 26, အဝဲဝဲကအုၣ်အသးလၢပဂီၢ်, ရိမ့ၤအဆၢဖးဒိၣ် 3 အဆၢဖိ 25, 26 န့ၣ်တဲလဲၣ်. ယွၤပာ်ဖျါထီၣ်အီၤလၢတၢ်လုၢ်, လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤလၢတၢ်လဲၤကပာ်တၢ်ဒဲးဘးလၢပှၤမၤတ့ၢ်ဝဲဖဲယွၤဝံသးစူၤတၢ်အတီၢ်ပူၤ, ယစံး, ဒ်သိးအကဒုးနဲၣ်အတၢ်တီတၢ်လိၤအကတီၢ်ဖဲအံၤ, ဒ်သိးအကတီဝဲလိၤဝဲ, ဒီးပာ်တီပာ်လိၤပှၤလၢအနာ်ယ့ၣ်ၡူးခရံာ်န့ၣ်လီၤ. မတၤကပာ်တီပာ်လိၤပှၤလဲၣ်. ကစၢ်ယွၤကပာ်တီပာ်လိၤပှၤ ခီဖျိလၢပဝဲသ့ၣ်တဖၣ်ပနာ်မတၤအဃိလဲၣ်. ခရံာ်, ပှၤပာ်တီပာ်လိၤပှၤမတၤလဲၣ်. အဃိတနံၤအံၤ Christmas ခရံာ်တအိၣ်သ့ဧါ. ခရံာ်မ့ၢ်တအိၣ်န့ၣ် ခရံာ်ဒီးတစမၢၣ်ဘၣ်. တၢ်လၢ Christmas န့ၣ်တၢ်မနုၤလဲၣ်, ကစၢ်ခရံာ် ဒီး mass လၢမ့ၢ်ဒၣ်ပှၤဂီၢ်မုၢ်သ့ၣ်တဖၣ် အတၢ်ပာ်ဖှိၣ်သးန့ၣ်လီၤ. အဃိန့ၣ် ပှၤတနီၤကွဲးဒၣ်လၢ X တဘၣ်, ကွၢ်မ့ၢ်ဒၣ် Christmas တဘၣ်ကွဲးလၢ Xmas တခါန့ၣ်, တၢ်လၢ Christmas န့ၣ် ကဘၣ်မ့ၢ်ဒၣ်ကစၢ်ခရံာ်ဒီးပှၤဂီၢ်မုၢ်လီၤ. အဝဲမ့ၢ်ကစံၣ်ညီၣ်တၢ်, အဝဲကပာ်တီပာ်လိၤပှၤ, ကစၢ်ယွၤကပာ်တီပာ်လိၤပှၤခီဖျိလၢအီၤလီၤ. ကဲ မၤကူး 10:45 အိၣ်ဒံးလီၤတဘီလီၤကိးတဂ့ၤ. မၤကူး 10:45, ကဲကွၢ်လံာ်စီဆှံတဲလဲၣ်. မၤကူး 10:45 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, မၤကူး 10 ဆၢဖိ 45, အဂ့ၢ်ဒ်အံၤ, ပှၤကညီဖိခွါအံၤ တဟဲဘၣ်ဝဲဒ်သိး ပှၤကမၤအီၤလၢအခ့ပှၤအတၢ်ဘၣ်. မ့ၢ်ဒ်သိးအကမၤအခ့ပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤလီၤ. ပှၤကညီခဲလၢာ်မးတပာ်အီၤနီၤ. ပှၤကညီအါဂၤအပှ့ၤလီၤ. ကစၢ်ခရံာ်ပှ့ၤက့ၤပှၤခဲလၢာ်လီၤ. ဘၣ်ဆၣ်ပှၤအါဂၤ မ့ၢ်တတုၤလီၤဒီး အပှ့ၤတပာ်ဘၣ်. အဃိတနံၤအံၤ ပဝဲသ့ၣ်တဖၣ် ပပှ့ၤထဲလဲၣ်, ထဲသိးခရံာ်အပှ့ၤန့ၣ်လီၤ. ပပှ့ၤထဲလဲၣ်, ခရံာ်ပှ့ၤက့ၤပှၤအဃိဘၣ်မလဲၣ်. ပလုၢ်ပပှ့ၤထဲသိးခရံာ်ပှ့ၤက့ၤပှၤန့ၣ်လီၤ. အခီပညီန့ၣ် ဆိကမိၣ်ကွၢ် ကသံၣ်သရၣ်တဂၤ ပဆါပဘၣ်လဲၤလၢအိၣ်တမ့ၢ်, ဘၣ်ဆၣ်ကသံၣ်သရၣ်မ့ၢ်ဟဲလၢပအိၣ်န့ၣ် မ့ၢ်လၢတၢ်ဂ့ၢ်မနုၤအဃိ, အဝဲပာ်လုၢ်ပာ်ပှ့ၤပှၤအဃိတမ့ၢ်, ပတသးခုဧါ. ထဲအဝဲဟဲလၢနအိၣ်န့ၣ် နအါနၢ်တၢ်ဆါဘျါတဝၢ်, ဘၣ်ဆၣ်ကစၢ်ယွၤဟဲလၢပအိၣ်, ဝဲမးပတတူၢ်လိာ်ဝံၤတၢ်လၢာ်စီ. အဃိန့ၣ် တနံၤညါအံၤ အဝဲဒၣ် ပှ့ၤက့ၤပှၤဒီးပာ်လုၢ်ပာ်ပှ့ၤပှၤထဲသိး အဝဲဒၣ်အပှ့ၤအသိးန့ၣ်လီၤ. တၢ်ကတိၤလၢခံကတၢၢ်တဖျၢၣ်လီၤ. မ့ၢ်ဒၣ် Christ လၢမ့ၢ် T မ့ၢ်ဒၣ် truth န့ၣ်, တၢ်အဂၤပမ့ၢ်လီၢ်ပကလီၢ်, မ့မ့ၢ်ကစၢ်ယွၤဒ်တလီၢ်ပှၤနီတဘျီ. တၢ်လၢအဝဲတဲဝဲခဲလၢာ်န့ၣ်မ့ၢ်ဒၣ် အတီအလိၤခဲလၢာ်န့ၣ်. အဃိန့ၣ် တနံၤညါအံၤန့ၣ် ကစၢ်ခရံာ်အတၢ်ဟဲ မ့ၢ်တဟဲဘၣ်ဖုးပဝဲသ့ၣ်တဖၣ် ပသံဝံၤပကလဲၤပလဲၤပကသ့ၣ်ညါ. ပှၤတစူၢ်က့ၤတနာ်က့ၤ မ့ၢ်သံအဝဲသ့ၣ်ပျံၤတၢ်ဒိၣ်မး, ဘၣ်ဆၣ်ပှၤခရံာ်ဖိသ့ၣ်တဖၣ်ဘၣ်မနုၤလဲၣ်, မ့ၢ်သံသူၣ်ဝံၣ်သးဆၢတၢ်, တၢ်မၤတမ့ၢ်သံန့ၣ် ခီဂာ်ဆူတၢ်မူထူယိာ်တမ့ၢ်, အအံၤလၢမတၤအဃိ, လၢကစၢ်ခရံာ်ဒုးနဲၣ်ပှၤတၢ်မ့ၢ်တၢ်တီအဃိ တၢ်သံန့ၣ်တၢ်မ့ၢ်တၢ်တီတခါ, ဒီးတၢ်မ့ၢ်တၢ်တီဒိၣ်န့ၢ်န့ၣ်တခါ တၢ်သံဝဲဘၣ်ဃီန့ၣ် တၢ်မနုၤအိၣ်လဲၣ်. ကစၢ်ယွၤကတဲာ်ကတီၤတၢ်လၢပှၤကညီတတ့ဘၣ်လၢအစုတအိၣ်. အဃိန့ၣ် ပဝဲသ့ၣ်တဖၣ် ပမ့ၢ်သံန့ၣ် ပတၢ်အိၣ်မူတကတၢၢ်ဒံးဘၣ်. ပကက့ၤအိၣ်ဒံးဒီးမတၤလဲၣ်. ပကစၢ်, အအံၤမ့ၢ်ဒၣ် truth တခါလၢပှၤစူၢ်က့ၤနာ်က့ၤတၢ်, ကစၢ်ယွၤဟဲဒီးမၤန့ၢ်အီၤန့ၣ်လီၤ. အခီပညီန့ၣ် တနံၤညါအံၤ တၢ်သံဝဲဘၣ်ခီန့ၣ် မတၤမးဆှၢနၤတသ့ဘၣ်. ဘၣ်ဆၣ်ပှၤဆှၢနၤသ့အိၣ်တဂၤ, အဂ့ၢ်ဒ်လဲၣ် အဝဲမၤနၢၤတၢ်သံမး, ဒီးဂဲၤဆၢထၢၣ်သမူထီၣ်က့ၤန့ၣ်လီၤ. အဃိန့ၣ် ကစၢ်ခရံာ်အိၣ်မူလၢဟီၣ်ခိၣ်ချၢခါန့ၣ် အဝဲဒၣ်ဆီၣ်လီၤအသး ဒီးအဝဲဒၣ်ဟဲမၤဟးဂီၤဝဲဒၣ် တၢ်အဒူၣ်အဆၢအဃိ ဟဲအိၣ်ဖျဲၣ်လၢ နွားတဲကူတဘ့ၣ် အခီပညီန့ၣ် ပှၤခဲလၢာ်အဂီၢ်လၢ ဟဲသ့လၢတဂၤမဟံၣ်ဒါမဟံၣ်လီၤ. ကစၢ်ခရံာ်ဟဲမၤလီၤပှီၢ်တၢ်အဒူၣ်အဆၢခဲလၢာ်, ဒီးဟဲပာ်ဖျါထီၣ်တၢ်ဆီၣ်လီၤအသး, အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ဟဲဃုပှၤန့ၣ်လီၤ. လါတလါညါအံၤ ကစၢ်ဟဲဃုနၤအလါ, ဒီးအဝဲဒၣ်ဟဲဆီၣ်လီၤသးအသိးန့ၣ် ပကပာ်ဖျါထီၣ်သကိး ခရံာ်အတၢ်အိၣ်ဖျဲၣ်လၢပပူၤခီဖျိတၢ်ဆီၣ်လီၤပသး လၢပှၤလၢအတသ့ၣ်ညါဒံး ကစၢ်ခရံာ်သ့ၣ်တဖၣ်န့ၣ်တက့ၢ်. ပဝဲအီၤကမ့ၢ်ဧါ, မ့ၢ်တုၤလၢခရံာ်အိၣ်ဖျဲၣ်န့ၣ် ပှၤအိၣ်ဖှိၣ်တဘျီဝံၤတဘျီ, မဲာ်ညါပစံးတခါ မ့ၢ်သးအိၣ်မၤခရံာ်အိၣ်ဖျဲၣ် ပှၤအိၣ်ဖျဲၣ်တဘျီလီၤ. ထီၣ်ပှဲၤပီၢ်, ထီၣ်ပှဲၤပီၢ်တမ့ၢ် ထီၣ်ပှဲၤဒု ပှၤဘၣ်ဟဲယီၢ်သ့ၣ်မုၢ်ဒ့, ဘၣ်ဟဲစီၤဆီ, အိၣ်ဖှိၣ်တဘျီ, ကီဒီးတၢ်အိၣ်ဖှိၣ်သီတဘျီဒီးအံၤ, အန့ၣ်န့ၣ်တမ့ၢ်လၢ မတၤကဆှၢတၢ်ဘါလဲၣ်, မတၤက့ၤဂ့ၤဘၣ် တၢ်မနုၤအဂီၢ်လီၤလဲၣ်. ခရံာ်အိၣ်ဖျဲၣ်အတၢ်ဂဲၤလိာ်ကွဲ, အိၣ်ဖှိၣ်တဘျီဒီးအံၤ, စီၤခရံာ်အိၣ်ဖျဲၣ်န့ၣ် ကဲထီၣ်တၢ်ဝံတၢ်ယိာ်, အိၣ်ဖှိၣ်တဘျီတဘျီဝံၤန့ၣ် တမ့ၢ်လၢခရံာ်အကစီၣ်ကဖျါဝံၤ လၢတၢ်မနုၤကဖျါလဲၣ်. တၢ်တူၢ်လိာ်တၢ်အီၣ်, ဗျူဟာမှူးန့ၣ်ဘၣ်တူၢ်လိာ်အဖျဲၣ်, ဂဲၤလိာ်ကွဲန့ၣ် ပကတၢ်ကဂဲၤလိာ်ကွဲလဲၣ်. အိၣ်ဖှိၣ်တဘျီဝံၤတဘျီဘျီန့ၣ် ခရံာ်အိၣ်ဖျဲၣ်မ့ၢ်ဝံၤန့ၣ်, နလဲၤသံကွၢ်တၢ်အိၣ်ဖှိၣ်သးပှၢ်လၢ တၢ်အဖျၢၣ်လီၤတဲာ်ကဒီးတဖျၢၣ်လံ. ခရံာ်အိၣ်ဖျဲၣ်ကဲထီၣ်လၢတၢ်အဖျၢၣ်ဟီ, ကဲထီၣ်လၢတၢ်ဝံတၢ်ယိာ်တခါ. အဃိန့ၣ် စးထီၣ်ဖဲန့ၣ်ဘျီန့ၣ် ခရံာ်အိၣ်ဖျဲၣ်ဝဲပပာ်လီၤ ပီပီလီၤ, တမ့ၢ်ပီပီစ့ၢ် ပပာ်လီၤဝံတလီၢ်ဒီး ပပာ်လီၤန့ၣ်, ပကမၤသကိးခရံာ်အိၣ်ဖျဲၣ်, တၢ်အရေးကြီးလၢခရံာ်အိၣ်ဖျဲၣ် ပှၤကနၢ်ဟူဘၣ်ခရံာ်လီၤ. ဘၣ်ဆၣ်ဝဲတဘျီဘျီခရံာ်အိၣ်ဖျဲၣ်လၢပတၢ်ကဲထီၣ်တၢ်အီၣ်တၢ်အီကဲလၢအဒံးကးဟီ, ဆိဒီးတနံၤညါအံၤ ပကဘါထုကဖၣ်သကိး လၢခရံာ်အိၣ်ဖျဲၣ်တဘျီဂ့ၤတဘျီန့ၣ် ပှၤကနၢ်ဟူဘၣ်တၢ်သးခုကစီၣ်အဃိန့ၣ် ဘါထုကဖၣ်က့ၤလၢ မုၢ်ဃုနံၤ သရၣ်လၢက့ၤခီဒီးဘါထုကဖၣ်, အဂ့ၢ်ဒ်လဲၣ် တနံၤညါအဝဲသ့ၣ်ကမၤန့ၢ်ဝဲဒၣ် တၢ်အီၣ်တဘျီဂီၢ်ထဲ ကမၤန့ၢ်ဒၣ်တၢ်အိၣ်မူတဆိးသးအတၢ်အီၣ် လၢအမ့ၢ်ကစၢ်ခရံာ်န့ၣ် ဘါထုကဖၣ်, ဘါထုကဖၣ်, ဒီးပဒီပုၢ်ဝဲၢ်လၢဆှၢလီၤတၢ်အီၣ်တၢ်အီပှ့ၤသ့ၣ်တဖၣ် စံးဘျုးသုဒိၣ် ဘါထုကဖၣ်, လၢတနံၤညါအံၤ ခရံာ်အိၣ်ဖျဲၣ် မ်ပှၤကမၤန့ၢ်ခရံာ်န့ၣ် အဂ့ၢ်ဒ်လဲၣ် ခရံာ်မ့ၢ်တအိၣ်န့ၣ် တၢ်အီၣ်လၢတမ့ၢ်ကအိၣ်ဘၣ် Christmas tree တၢ်က့တမ့ၢ်ကအိၣ်ဘၣ်, Christmas tree တခိၣ်အံၤ မၤကဲပလဲၤသိၣ်လိ Bible study ဆံးကစၢ်တဲ သး Christmas tree ဃိးထီပသံအီၤ, ဟ့ၣ်ယၤ ယကက့ၤစိာ်, ယဟဲက့ၤစိာ် ယကွၢ်သဘောကျအံၤပာ်ဖံ, ယတဲလါမံလၢာ်မး ယကက့ၤစိာ်န့ၣ်, တၢ်ထီဘျီလၢခါလီၤန့ၣ်, ဆိဒီးအဃိန့ၣ် တနံၤအံၤ ပထံၣ်ဘၣ်ဝဲဒၣ် တၢ်အဖျါလၢခိသ့ၣ်တဖၣ် ပမၤခဲလၢာ်လီၤ. ဘၣ်ဆၣ်တၢ်အရေးကြီးလၢခရံာ်အီၤန့ၣ် ဘျီသးကဟးမၤဟီ, အအံၤမ့ၢ်တၢ်တခါ လၢကစၢ်ခရံာ်တၢ်ဟဲဆီၣ်လီၤအသး ကဘၣ်အိၣ်ဝဲဒၣ်ဖျါဝဲဒၣ်လၢန့ၣ်လီၤ. ဒီးတနံၤအံၤန့ၣ် ပှၤအဖုၣ်ကတၢၢ်, ပှၤအဖုၣ်ကတၢၢ်, ဒ်တနံၤအံၤနးနးယၤယၤ လၢပဆိကမိၣ်လိာ်သးဘၣ်သုးလီၢ်သုးကျဲ ထံကီၢ်တကတကျၢၤဘၣ်, တနံၤညါအံၤပှၤကွၢ်တလီၤပှၤအမျိုးမျိုးလီၤ. ဘၣ်ဆၣ်တနံၤညါအံၤ ကစၢ်ခရံာ်အိၣ်ဖျဲၣ် လၢပဝဲသ့ၣ်တဖၣ် ပကဒိးန့ၢ်တၢ်ထူၣ်ဖျဲးလီၤ. အဃိန့ၣ်တနံၤညါအံၤ တဘၣ်ပာ်လီၤနသးလၢပမ့ၢ်ပှၤကီၢ်ဆီထံးဖိတဂ့ၤ. ယတတဲသုတအဲၣ်ထံတအဲၣ်ကီၢ် ယတတဲသုဘၣ်နီၤ. တဘၣ်ပာ်လီၤနသးနမ့ၢ်ဆီထံသီဖိတဂ့ၤ. တဘၣ်ပာ်လီၤသးဝဲဖဲအိၣ်ဘၣ်လၢတီအူကွၢ်ဒ်န့ၣ်စ့ၢ်ကီးတဂ့ၤ. တနံၤအံၤကစၢ်ခရံာ်တဲဒၣ် ဟဲဒုးကဲနၤမတၤအဖိလဲၣ်. ယွၤအဖိ လၢတနံၤအံၤပှၤထီတဲသိးနၤတအိၣ်ဘၣ်. ယလဲၤထီၣ်လံာ်စီဆှံကၠိခါ ယကဲဘၣ် သရၣ်ကၠိခိၣ် အလံၤခွါအသကိး, သရၣ်ကၠိခိၣ်သ့ၣ်ယံၤပ့ၤယၤလီၤ. အလံၤခွါဟဲက့ၤလၢစ့ၢ်ကပူၤ, ပမ့ၢ်တၢ်ဟဲထီၣ်အံၤ သရၣ်ကၠိခိၣ်အလံၤခွါမ့ၢ်သရၣ်ကၠိခိၣ်လၢပာ်လီၤ. ယကဲဘၣ်သရၣ်ကၠိခိၣ်အလံၤခွါအသကိးဒီးဘၣ်မနုၤလဲၣ်. ဟဲ, ပှၤမ့ၢ်အလံၤပ့ၤယၤထံထံဒ်ဘၣ်မနုၤလဲၣ်. တနံၤအံၤနကဲဘၣ်မတၤအဖိလဲၣ်. ကစၢ်ယွၤအဖိတထီန့ၢ်စီၤပၤအဖိဧါ, တထီန့ၢ်တၢ်အိၣ်ဖှိၣ်ဖိဧါ, တထီန့ၢ်ပှၤဘၣ်သုးလီၢ်သုးကျဲဖိဧါ, ထီန့ၢ်, တနံၤညါအံၤပှၤထီန့ၢ်နၤတအိၣ်နီတဂၤလၢၤ. မ်တဘၣ်ပာ်ထီၣ်ထီနသးတဂ့ၤ, ဆီၣ်လီၤနသး, ဘျီဘၣ်တၢ်ပာ်ထီၣ်ထီပသးတၢ်အီၣ်ဆံးကလိဘၣ်ဒီး, ကစၢ်ခရံာ်ဟဲယူၢ်ထီထီၣ်နၤအထီကတၢၢ်လီၤ. ပှၤထီတဲသိးနၤတအိၣ်, နမ့ၢ်မတၤအဖိလဲၣ်. ယွၤအဖိ. အဃိန့ၣ် တနံၤညါအံၤ တဘၣ်ပာ်လီၤနသးလၢနမ့ၢ် ပှၤသုးလီၢ်သုးကျဲဖိလၢတဂ့ၤ, ပှၤယံာ်ဘ့ဒုက္ခသည်အဖိလၢတဂ့ၤ, ပာ်လီၤနသးနမ့ၢ်မတၤအဖိလဲၣ်, ယွၤအဖိ. အန့ၣ်န့ၣ် နအိၣ်မူန့ၣ် တၢ်တပျီၤတၢ် နအိၣ်ပျီၤဒံး, တၢ်တပျီၤတၢ်ပျီၤဒံး. အဃိန့ၣ် သုသးကွၢ်ယသိၣ်လိတၢ် ယမဲာ်ဂၤလၢအဲၣ်လီၤလၢမ့ၢ်ဂၤလၢမူခိၣ်ကလူးလဲၣ်. တၢ်ကစၢ်ယွၤအဖိ သုကွၢ်ယမဲာ်မ့ၢ်တဂၤကလူးဒဲးဂၤန့ၣ် သုတကွၢ်ဒ်လၢကစၢ်ယွၤအဖိမဲာ်ဒံးဘၣ်, သုကကွၢ်ဒ်. အဃိန့ၣ် ယမ့ၢ်သိၣ်လိ Bible study ပှၤတနီၤနီၤဟဲဒိယခိၣ်တိသးတဖျၢၣ်အံၤ, တဲနခိၣ်တိတၢ်အသၢဘိၣ် တမ့ၢ်ဘၣ် ပမၤလိကစၢ်ကလုၢ်ကထါ နဟဲဒိအီၤလၢပခိၣ်သးဃံကဒီး. အဃိန့ၣ် တနံၤညါအံၤ ပာ်သူၣ်ပာ်သး တဘၣ်ကွၢ်လီၤပတၢ်မ့ၢ်တၢ်လၢအခိၣ်ဒံး, ကွၢ်ပနီၢ်သးအတီၢ် ဒီးတနံၤညါအံၤန့ၣ် ကစၢ်ယွၤန့ၣ် တမ့ၢ်ထဲဒုးန့ၢ်သးနၤဖိ, ကွၢ်ကဒီးလၢလံာ်တၢ်လီၣ်ဖျါအဆၢဒိၣ် 3 န့ၣ်, နတမ့ၢ်ကဒီးပှၤနါစိၤတဂၤဘၣ်. တၢ်ကွၢ်လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ် တဲဝဲဒၣ်ဒ်လဲၣ်. နသိၣ်လိသိၣ်လိ ယပျီၣ်ထီၣ်ပျီၣ်ထီၣ် ထံတဘၢဘၢဒ်ဆိ သုကမၤန့ၢ်ကီမီၤတၢ် တခါခါမီၤ. လံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 21 န့ၣ်တဲလဲၣ်, ပှၤလၢအမၤနၢၤတၢ်န့ၣ် အခီပညီကစၢ်ခရံာ်မ့ၢ်ဟဲက့ၤ, ဒီးပဝဲသ့ၣ်တဖၣ်မ့ၢ်သးတီဒီးအီၤ, ဒီးမုၢ်လၢ်အီၤသပှၢ်ပှၢ်န့ၣ်တဲ, ယကဒုးဆ့ၣ်နီၤအီၤလၢ တၢ်မိၣ်ဆ့ၣ်နီၤ, တၢ်တမိၣ်ဆ့ၣ်နီၤကွၢ်သုသးလၢကစၢ်ယွၤအလီၢ်ပစိာ်ဝဲ အလါ, စ့ၢ်ကူယံာ်တဂ့ၤ အနီၢ်ကီၢ်, အနီၢ်ကီၢ်, ကစၢ်ယွၤတဲဝဲဒၣ်လဲၣ်, ယကဆ့ၣ်နီၤအီၤ, ယကဆ့ၣ်, ယပျံၤဘျၣ်လၢာ်လံ, ယကဒုးဆ့ၣ်နီၤအီၤဒီးယၤလၢ ယလီၢ်ပစိာ်အဖီခိၣ်, ဒီးယမၤနၢၤတၢ်ဒီးယဆ့ၣ်နီၤဒီးယပၢ်အလီၢ်ပစိာ်အဖီခိၣ်အသိးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဧၢ, နမ့ၢ်ကစၢ်ယွၤအဖိလၢနကဆ့ၣ်နီၤဘၣ်ဃုာ်ဒီးမတၤလဲၣ်. ကစၢ်ယွၤအလီၢ်ပစိာ်. အဃိန့ၣ် အံၤနဘၣ်သ့ၣ်ညါ နမ့ၢ်သ့ၣ်ညါဒၣ် နကကိးဧါ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တဟါညါအံၤန့ၣ် သုမ့ၢ်လဲၤဝဲဒၣ်လၢ hotel ပထံၣ်ဘၣ်ဒၣ် VIP, မ့ၢ်လဲၤဒီးကဘီယူၤပှၤကွဲး VIP, နမ့ၢ်ဒီးဝဲဒၣ်ကါပှၤကွဲး VIP အန့ၣ်တမ့ၢ်ပှၤခဲလၢာ်အဂီၢ်ဘၣ်. ပှၤလီၤလီၤဆီဆီ လၢဘၣ်တၢ်ကွဲမုာ်အီၤသ့ၣ်တဖၣ်လီၤ. VIP အခီပညီန့ၣ် very important person, ပှၤအရ့ဒိၣ်သ့ၣ်တဖၣ်လီၤ. ဆိတနံၤလၢကစၢ်ယွၤအဂီၢ် မတၤရ့ဒိၣ်ကတၢၢ်လဲၣ်. ဟ့, နၤဒီးယၤအရ့ဒိၣ်ကတၢၢ်လီၤမး. စရီပဝဲသ့ၣ်တဖၣ်န့ၣ် ပမ့ၢ်ကစၢ်ယွၤအ VIP လၢအဝဲကတဲာ်ကတီၤန့ၢ်ပှၤ. အဃိန့ၣ် တနံၤအံၤမ့ၢ်က့ၤဒီးလၢမူခိၣ်န့ၣ် ယဆိကမိၣ်ကစၢ်ကွဲး VIP ဘၣ်ဆၣ်ပှၤအိၣ်မူနါစိၤဒုတပာ်ဘၣ်လၢ်လဲၣ်နီၤ. အအံၤပှၤသ့ၣ်တဖၣ်လီၤ ဟဲက့ၤဝဲဒၣ်လၢဟီၣ်ခိၣ်ချၢ လၢကၠ့စူၣ်ဒီးကလးလီၤ. ယဆိကမိၣ်ကကိးဃာ် VIP ဖးဒိၣ် ပကလဲၤဆ့ၣ်နီၤဝဲ ယဲယတကွၢ်လၢၤမတၤမး ယကကွၢ်လၢကစၢ်ခရံာ်လီၤ. မ့ၢ်ပတထံၣ်, မ့ၢ်တထံၣ်ဒံးမး ပတထံၣ်ဘူးဒံးဟီ. အဃိန့ၣ် မ့ၢ်တၢ်သးခုဖးဒိၣ် လၢတနံၤအံၤတၢ်ဆီတလဲဒီးနဆီတလဲတၢ်အဂၤတသ့ဘၣ်န့ၣ် တနံၤအံၤမ့ၢ်ဝဲဒၣ် ခရံာ်န့ၣ် ဘၣ်လံ, မၤတ့ၢ်လီၤ. ဆဲးတဲလဲၣ်, တံၤကနၣ်တမံၤကကဲလၢာ်, ခီမ့ၢ်စ့ၢ်တၢ်ဒုၣ်တၢ်အီၣ်အိၣ်ဒံး, ဂီၤခီ 7 နၣ်ရံၣ် 8 နၣ်ရံၣ် က့ၤခီအံၤနီၤ Bible study အနၣ်ရံၣ် 10, 11 နၣ်ရံၣ် သရၣ် Livingstone, ဟါခီ 2 နၣ်ရံၣ် သရၣ်ဒိုင်, ဟါခီ 4 နၣ်ရံၣ်ထံ သရၣ်သး, မဆါခီပၢ်သ့ၣ်တဖၣ် ဒီးပဒီပုၢ်ဝဲၢ်မုၢ်မုၢ်စိလၢအမဲရကၤဝဲဒၣ်ကအုၣ်သး, ဒီးပဒီပုၢ်ဝဲၢ်သ့ၣ်တဖၣ်ကမၤသကိးတၢ်, သုမ့ၢ် very important person လၢကစၢ်ယွၤပှ့ၤက့ၤသု, ဒီးပာ်တီပာ်လိသုန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကသ့ၣ်ညါလီၤပသးလၢပမ့ၢ်ပှၤအရ့ဒိၣ်, တုၤနသ့ၣ်ညါပှၤအရ့ဒိၣ် နတမူနါစိၤဘၣ် နကမၤအဂ့ၤကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မၤထံကဖၣ်တစိၤ ယွၤပကစၢ်ဧၢ, တဟါညါအံၤဒ်တမ့ၢ်ပသိၣ်လိဒီးပသးဘၣ်ဘၣ်, အိၣ်ဒၣ်နသးစီဆှံသိၣ်လိပဝဲသ့ၣ်တဖၣ်လိၤလိၤ, လၢပကမ့ၢ်ပှၤသ့ၣ်တဖၣ်လၢအမၤန့ၢ်ခရံာ်, လၢခရံာ်အိၣ်ဖျဲၣ်ဆၢကတီၢ်ကိးဂၤဒဲးဒီး ဒုးထူၣ်ဖျဲးထီၣ်က့ၤနပှၤဂီၢ်မုၢ်သ့ၣ်တဖၣ်အံၤ လၢနကလုၢ်ကထါ, ဒီးဂ့ၤန့ၢ်ဒံးတၢ်လၢပဝဲသ့ၣ်တဖၣ်ပတဲသ့န့ၣ် မ့ၢ်ဒၣ်သးစီဆှံကဒုးနၢ်ပၢၢ်က့ၤယွၤအပှၤဂီၢ်မုၢ်သ့ၣ်တဖၣ်, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. ဖဲက့ၤတၢ်ဆၢကတီၢ်လၢသရၣ်မုၣ်န့ၣ်လီၤ.